ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ကိးဂၤဒဲး, အဆိအံၤဆၢဂ့ၤဘၣ်သုလၢတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ဖှံသးညီလၢနသုတၢ်အိၣ်မူပူၤလီၤ. အခဲအံၤ ယဟဲကဒီးလံ, ဒီးတဂီၤညါအံၤ ယကတဲပျးသု တၢ်သိၣ်လိပူဖိတယုၢ်, အတမုာ်ဒုးအတမုာ်ဘၣ်, ဘၣ်ဆၣ်သနာ်က့ ယဆၢလၢကကဲန့ၢ်တၢ်သိၣ်လိန့ၣ်လၢပဂီၢ်လီၤ. တချုးလၢပလဲၤလၢပူဖိတယုၢ်ဒံးဘၣ်အဆၢကတီၢ်န့ၣ် ဒီပုၢ်ဒီဝဲၢ်လၢ ဟဲအိၣ်ကနၣ်အသီမ့ၢ်အိၣ်ဒီး မ့ၢ်ဟ့ၣ်ဂံၢ်ဟ့ၣ်ဘါလၢ subscribe အီၤဒီးသ့စ့ၢ်ကီးလီၤ. တၢ်ဘျုးဖးဒိၣ်လီၤ. အခဲအံၤပကလဲၤဒၣ်အံၤလၢတၢ်တဲပူဖိတယုၢ်လီၤ. တၢ်တဲဝဲဒၣ်တဘျီ, သဝီဖိအိၣ်တဖျၢၣ်, ဒီးသဝီဖိတဖျၢၣ်အပူၤန့ၣ် အိၣ်ဒီးအပိာ်မုၣ်တဂၤ, အမံၤလၢနီၢ်အ့ရံး, ဒီးနီၢ်အ့ရံးတဂၤအံၤန့ၣ် အကဲဝဲဒၣ်ပှၤခးအီၣ်တၢ်ဖိတၢ်လံၤဖိ ဟးလူၤခးတၢ်စုတီမး, အကဲမိၤဆိမုၣ်တဂၤလီၤနီၤ. အကဲပိာ်မုၣ်နၤသ့ၣ် ဟးလူၤခးတၢ် ကဲမိၤဆိမုၣ်ခးတၢ်စုတီမး. ဒီးဖဲန့ၣ်အပိာ်ခွါအိၣ်တဂၤယ့, အပိာ်ခွါတဂၤန့ၣ်ဒုးအမံၤလၢစီၤချံၣ်, ဒီးစီၤချံၣ်တဂၤအံၤ နၤသ့ၣ်ခးတၢ်စုတီအံၤလီၤ. ခးကျိ ခးလူၤခးတၢ်ဖိတၢ်လံၤ အကဲမိၤဆိတဂၤအံၤလီၤနီၤ. ပကတဲလဲၣ် အဝဲသ့ၣ်အီၤဒုးကဲပှၤသးစၢ်မိၤဆိထီၣ်သီမးနီၤ. အဃိသတး အဝဲသ့ၣ်သဝီဒီတဖျၢၣ်အပူၤန့ၣ် အဝဲသ့ၣ်ခံဂၤန့ၣ် မ့ၢ်မိၤဆိခံဂၤလၢလီၤ ခးတၢ်တီကတၢၢ်လီၤ. တၢ်မုာ်အီၤဒုး အဝဲသ့ၣ်ခံဂၤန့ၣ် ကဲဒုၣ်ဒါလီၤနီၤ, ကွၢ်လိာ်သးတန့ၢ်ဘၣ်. ဘၣ်တနံၤန့ၣ် အဝဲသ့ၣ်ခံဂၤန့ၣ် လဲၤခးအီၣ်တၢ်ဖိတၢ်လံၤနၤ, လဲၤနာ်က့သ့ၣ် အဝဲသ့ၣ်လဲၤလၢကျဲတဂၤတဘိလီၤ. တမ့ၢ်လၢအဝဲသ့ၣ်လဲၤကွဲလိာ်သးဘၣ်ဒုး လဲၤဒ်သိးသိးတမ့ၢ်ဘၣ်. အဝဲသ့ၣ်ဟံၣ်ဖိဃီဖိခံဒူၣ်န့ၣ် ကဲဒုၣ်ဒါနီၢ်ဆါလီၤ. တမ့ၢ်လၢအဝဲသ့ၣ်ခံဂၤန့ၣ် ကဲဒုၣ်ဒါတကးဘၣ်, အဝဲသ့ၣ်ဟံၣ်ဖိဃီဖိတဂၤဒီးတဂၤတဒူၣ်န့ၣ် ကွၢ်လိာ်သးတန့ၢ်ဘၣ်နီၤ. အဝဲသ့ၣ်လဲၤလဲၤဘၣ်ဒုး အဝဲသ့ၣ်လဲၤတုၤလၢပှၢ်ပူၤဘျီန့ၣ် အဝဲသ့ၣ်ဟးလူၤဃုခးတၢ်လီၤနၤဧၢ. အဝဲသ့ၣ်ဟးလူၤဃုခးဒီးအခါဖဲန့ၣ် အဝဲသ့ၣ်ထံၣ်ဝဲဒၣ် အဝဲနီၢ်အ့ရံးန့ၣ် ထံၣ်ဝဲဒၣ်တၢ်ဖးတဒုနၤ, ထံၣ်ဝဲဒၣ်ဘၣ်ဒုး ကစၢ်ထိၣ်လိၤလိၤလီၤ. ထိၣ်လိၤလိၤ ကစၢ်ခးလီၤဖဲန့ၣ်လီၤ. ခးလီၤတဘျီဃီန့ၣ် ကစၢ်လဲၤကွၢ်, တၢ်ဖးဒုန့ၣ်လီၤဃံၤဘၣ်ဒီး ကစၢ်လဲၤကွၢ်, လဲၤကွၢ်လဲၤကွၢ်ဒီး တိၢ်နီၣ်လၢစီၤချံၣ်တဂၤဟဲတုၤဖဲန့ၣ်, စီၤချံၣ်တဂၤတဲဝဲဒၣ်, အတၢ်ဒုဒုး မ့ၢ်ယခးန့ၣ်လီၤ. အတၢ်န့ၣ်မ့ၢ်ယနီၤ လၢပှၤခးဝဲဒၣ်တၢ်ဖးတဒုဆၢကတီၢ်န့ၣ် ကျိချံန့ၣ်သီၣ်ခံထံၣ်, အဃိသတးနၤခးယၤခးလီၤ ခးဘၣ်ခံဂၤလၢာ်လီၤ. တၢ်မုၢ်အီၤဒုး မ့ၢ်မတၤခးဘၣ်ဆိ မတၤခးဘၣ်ဆိ တသ့ၣ်ညါဘၣ်. ဒီးဖဲန့ၣ်စီၤချံၣ်န့ၣ် ဝံထီၣ်ဝဲဒၣ်တၢ်ဖးတဒုန့ၣ်လၢအဖံဘၣ်ခိၣ်, ဝံထီၣ်ဘျီဒီး အဝဲကက့ၤလီၤဒီး ကစၢ်သူၣ်ဖှံသးညီနၤဧၢ. တဘျီန့ၣ် နီၢ်အ့ရံးဟဲတုၤလီၤ နီၢ်အ့ရံးတဲ, ဒီးနကလဲၤဝံဒၣ်အံၤတၢ်ဖးဒုန့ၣ်ဖဲလဲၣ်, ပာ်လီၤက့ၤ ပာ်လီၤက့ၤ ပာ်လီၤခဲအံၤ, ဒီးယခးဘၣ်တၢ်ဖးတဒုဒီး ယကဟဲဟံးဒီးနကၠီထီၣ်လံ. ကဲလဲၣ် ကဲလဲၣ် နီၢ်အ့ရံး နတဲလဲၣ်, တၢ်ဖးတဒုန့ၣ် အကဲနတၢ်, နတဲနခးဘၣ်ခဲခဲအံၤ ဒီးနီၢ်အ့ရံး ယခးဘၣ်ခဲခဲအဃိသတးန့ၣ် ယဟဲထီၣ် ယဟဲဟံးထီၣ်ခဲခဲဒီး ယကက့ၤကၠီလီၤ. နတဲလၢအကဲနတၢ်. ဖဲန့ၣ်တဘျီန့ၣ် အဝဲသ့ၣ်ခံဂၤန့ၣ် င့ၤငါလိာ်သးလီၤ. မ့ၢ်အကဲနတၢ် မ့ၢ်ကဲယတၢ် မ့ၢ်ယခးဘၣ် မ့ၢ်နခးဘၣ်. တၢ်ပှၤလၢခးဘၣ်ဝဲဒၣ်တၢ်ဖးတဒုန့ၣ်တဂၤဒီး ဘၣ်ပာ်ကဲလၢတစိၤဘၣ်နီၤ. ပှၢ်တဘျီဖဲန့ၣ် အဝဲသ့ၣ်ခံဂၤန့ၣ် င့ၤငါလိာ်သးညါ ကဘၣ်လၢ 4 မနံၤ 5 မနံၤညါနီၤ. ဖဲန့ၣ်စီၤချံၣ်တဲဝဲဒၣ်နီၢ်အ့ရံးန့ၣ်, မ့ၢ်ယန့ၣ် ပကမၤတၢ်တမံၤ, အခဲအံၤန့ၣ် ပကခးတပြၢထိၣ်, ဒီးပှၤလၢအခးဘၣ်တဘျီဃီယဲၢ်ဘ့ၣ်တဂၤန့ၣ် န့ၢ်ဘၣ်ဝဲဒၣ်တၢ်ဖးတဒုအံၤ, ဒီးပှၤလၢခးတဘၣ်ဘၣ်တဂၤဒီး ဘၣ်ဟ့ၣ်ဒုးဝဲဒၣ်လၢဝဲဒၣ်န့ၣ်လီၤ, တဘၣ်င့ၤငါလၢၤဘၣ်. တဘျီန့ၣ် နီၢ်အ့ရံးတဲ, ထိၣ်ဖိယဲၢ်ဘ့ၣ်လီၤဒုး အ့စ့လဲၣ်, ထိၣ်ဖိယဲၢ်ဘ့ၣ်လီၤ တမ့ၢ်တၢ်ကီတၢ်ခဲဘၣ် ခးဘၣ်တၢ်ဃီ, မ့ၢ်ဘၣ်ခးဒီးခးယၤဒီး. ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် ဟးလူၤထိၣ်ခးဝဲဒၣ်ထိၣ်လီၤနၤဧၢ, နဟးလူၤခး ယဟးလူၤခးခးခးဝံၤဒီး တဘျီဃီန့ၣ် အဝဲသ့ၣ်ခံဂၤန့ၣ် န့ၢ်တဂၤယဲၢ်ဘ့ၣ်ခံဂၤလၢာ်လီၤ. တုၤမ့ၢ်အဝဲသ့ၣ်ခံဂၤလၢခးဝဲဒၣ်တဂၤယဲၢ်ဘ့ၣ်ပှဲၤသီသီခံဂၤလၢာ်ဘၣ်ဒီး နၤင့ၤငါယၤင့ၤငါဒီး, တဘျီန့ၣ်စီၤချံၣ်အပၢ်န့ၣ်ဟဲတုၤလီၤနၤဧၢ, အပၢ်န့ၣ်ဟဲတုၤ, အပၢ်တဲဒုးနသုခံဂၤင့ၤငါလိာ်သးဘၣ်လီၤ. ဒီးကဘၣ်င့ၤငါလိာ်သးယလဲၣ်ပၢ် နကွၢ်မ့ၢ်တၢ်မုၣ်တဂၤအံၤ, တၢ်မုၣ်နီၢ်အ့ရံးတဂၤအံၤ တဲဝဲဒၣ်လၢဝဲခးဘၣ်ဝဲဒၣ်တၢ်ဖးတဒု ယခးဘၣ်တၢ်ဖးတဒုဒီး ဟဲင့ၤငါပသ့ယၤ. အနီၢ်အ့ရံး လၢယတံၤကတဲနၤ, နမ့ၢ်ဘၣ်သးဃုတၢ်န့ၣ် နလဲၤဃုတၢ်လၢတၢ်ဂၤ တလိၣ်ဟဲဃုယဖိခွါတၢ်တဂ့ၤ. ခဲခဲအံၤန့ၣ် ယဖိခွါန့ၣ် အဖျဲးကတၢၢ်လီၤတၢ်လီၢ်ဝဲအံၤ, တလီၤဂာ်ဒ်သိးနၤနီတစဲးဘၣ်. နၤန့ၣ်နလီၤဂာ်ဒ်သိးနမိၢ်လီၤ. နမိၢ်သ့ၣ်န့ၣ် နဟံၣ်ဖိဃီဖိသ့ၣ်န့ၣ် သူၣ်က့ၣ်သးဝါ တဘၣ်လိၣ်ဟဲတဲဆါယဖိခွါလၢၤတဂ့ၤ, တဘၣ်လိၣ်ဟဲဃုအတၢ်ဖိတၢ်လံၤလၢၤတဂ့ၤ. က့ၤက့ၤကွံာ်လၢနလီၢ်နကျဲန့ၣ် ယံာ်ဒီးယံာ်ဒီးယကမၤသံဘၣ်ဖုးနၤလီၤ. ကဲဖိခွါက့ၤက့ၤကၠီၤက့ၤနတၢ်ဖးဒုန့ၣ် က့ၤဒၣ်လၢဟံၣ်ဘီဒီး မၢမိၢ်မိၢ်ကတဲာ်ကတီၤဃာ်န့ၣ်လၢပဂီၢ်န့ၣ် က့ၤကွံာ်အီၤ. တဘျီဖဲန့ၣ် စီၤချံၣ်န့ၣ်ကက့ၤကၢ်ကၠီၤထီၣ်ဒၣ်လၢတၢ်ဖးဒုန့ၣ်ဘျီ ကၢ်ကွၢ်ဟ့ဝဲဒၣ် နီၢ်အ့ရ့မဲာ်ဘျီတဲဝဲဒၣ်, နၤအံၤနတၢ်ဘူၣ်ဂ့ၤ တနံၤညါအံၤ ယပၢ်ဟဲတုၤဒၣ် ယပၢ်မ့ၢ်တဟဲတုၤဘၣ်ဒီး ယခးသံနၤလၢ်ထးလံ. ပှၢ်ဖဲန့ၣ်မ့ၢ်နီၢ်အ့ရ့အီၤဒုးလၢတၢ်သူၣ်ဒိၣ်သးဖျိးပူၤန့ၣ် ကၢ်ဘၣ်ဟဲက့ၤဒၣ်အံၤလီၤနီၤ. ဟဲက့ၤဒၣ်အံၤ တၢ်ဝဲနၤသ့ၣ်ဘၣ်လုၢ်အီၣ်လုၢ်အီဒၣ်က့ၤ အဟံၣ်ဖိဃီဖိယံာ်လီၤနီၤ. အအိၣ်ဒၣ်အအိၣ်တ့ၢ်ဒၣ်အံၤလၢအမိၢ်သးပှၢ်တဂၤလၢအဒ့မုၣ်ဖိတဂၤလီၤ. အပၢ်ဒုးတအိၣ်လၢၤဘၣ်. ဒီးမ့မ့ၢ်စီၤချံၣ်အီၤဒုးန့ၣ် တုၤမ့ၢ်ကၢ်ဟဲက့ၤတုၤလၢဟံၣ်ဘီဒုး ကၢ်နဲၣ်ပၠးဝဲဒၣ်အမိၢ်လၢတၢ်ဖးတဒုန့ၣ်ဘီဒုး ပှၢ်အမိၢ်န့ၣ်သူၣ်ခုသးခု အမိၢ်တဲဝဲဒၣ် ပှၢ်ယဖိခွါတဂၤအံၤဒုး ဖျဲးမးလီၤဂာ်ဒ်သိးအပၢ်လီၤ. မိၢ်, နဖိခွါအံၤဒုးစးထီၣ်မုၢ်တနံၤညါဒီး ခါဆူညါဒီးကလုၢ်အီၣ်လုၢ်အီနသုထီဘိလီၤနၢ်ဟူဧါ. ယဖိခွါလၢအနၢ်လိၤ, တၢ်အံၤနပၢ်မ့ၢ်ဟဲက့ၤထံၣ်နလဲၤခးန့ၢ်ဘၣ်တၢ်ဖးဖးဒိၣ်ယဲတဒုဒုး အကဖးသးခုညါ. အမိၢ်တလိၣ်ကိၢ်ဘၣ်, ပပၢ်န့ၣ်ထံၣ်ဝံၤနီၢ်ဆါလံနၢ်ဟူဧါ. အထံၣ်ဝံၤအဃိသတးန့ၣ် အဝဲမၢယဟဲက့ၤကရီဒၣ်အံၤလၢဟံၣ်ဘီဒီး မၢနဟဲက့ၤဖီၣ်ဒၣ်အံၤချ့ချ့ဒဲး. တဘျီဖဲန့ၣ်ဘီဒုး စီၤချံၣ်ဒီးအမိၢ်လၢအပၢ်လၢအဒ့မုၣ်ဖိတဂၤလၢအပုၢ်ဖိတဂၤ, ဖဲန့ၣ်အဝဲသ့ၣ်ဟံၣ်ဖိဃီဖိန့ၣ် အီၣ်မ့ၤလီၤ အီၣ်ဒၣ်လၢအီၣ်လၢတၢ်ဖးညၣ်တဒုန့ၣ်လီၤ. အီၣ်ဒီးအီၣ်ဖဲန့ၣ် အဝဲသ့ၣ်တဲအီၣ်ပၠးဝဲဒၣ် နီၢ်အ့ရ့ဒီးဟံၣ်ဖိဃီဖိဂ့ၢ်ပၠး, တဲအီၣ်ပၠးဝဲဒၣ် နီၢ်အ့ရ့ဂ့ၢ်ပၠး. မ့မ့ၢ်လၢနီၢ်အ့ရ့အီၤဒီးအိၣ်လၢအဟံၣ်ဘီန့ၣ် ကၢ်သူၣ်ဒိၣ်သးဖျိးဒၣ်ဘီဒုး အဒ့မုၣ်ဟဲလီၤ. ဖဲန့ၣ် အဒ့မုၣ်တဲအီၤဒီး နီၢ်နဘၣ်လဲၣ်, နမဲာ်တမုာ်နါတမုာ်ဒီး နဟဲက့ၤတဟါညါအံၤဒီး ကသူဖိမတၤဖိတပာ်နီတစဲးအီၤ. ဒီးကလဲၤပာ်အံၤလဲၣ် ဒ့မုၣ်. ခဲခဲအံၤန့ၣ် နသ့ၣ်ညါနနီၢ်ဂ့ၢ်လီၤ. နနီၢ်န့ၣ် မ့ၢ်ခးတၢ်တမံၤမံၤန့ၣ် မ့ၢ်ခးတၢ်ဖိတၢ်လံၤန့ၣ် ဘၣ်မးမးလီၤ. တဟါညါအံၤဒုးတန့ၢ်ဘၣ်, တပာ်လၢနသုဂီၢ်ဘၣ်. နီၢ်ကီၢ်န့ၣ် ကပာ်ဖးဒိၣ်တဒုညါ ကန့ၢ်ဘၣ်တၢ်ဖးဖးဒိၣ်တနံၤညါ. တၢ်မုာ်အီၤဒုး ပှၤသူၣ်တဂ့ၤသးတဝါ, ပှၤသူၣ်အၢသးအၢ, စီၤချံၣ်ဒီးဟံၣ်ဖိဃီဖိဒုးန့ၣ် ဃုန့ၢ်ဒၣ်အံၤ တၢ်ဖးညၣ်ဒုန့ၣ်ဘီဒုး ပတန့ၢ်ဘၣ်လၢၤဘၣ်. တၢ်မုာ်အီၤဒုးလိၣ်ကိၢ်ဘၣ် ဒ့မုၣ်, ခဲမုၢ်ဆ့ၣ်န့ၣ် နီၢ်မ့ၢ်လဲၤခးန့ၣ် ကန့ၢ်ဘၣ်ဒံးဒုခံဒုဒံးလိၣ်ကိၢ်ဘၣ်. မၤဒၣ်ဝဲပှၤလၢအီၣ်တတီတလိၤဘၣ်ဒုးန့ၣ် အီၣ်ဒၣ်ဝဲ လိၣ်ကိၢ်ဘၣ်. ဖဲန့ၣ်ဝံၤဒုး ဒ့မုၣ်နၤသ့ၣ် ကနၣ်အနီၢ်ကလုၢ်ယဲလီၤ. သးဒုးတမုာ်ဘၣ်မး တၢ်ကဲထီၣ်သးယဲန့ၣ်. ဒီးမုၢ်ဝါထီၣ်ဒီးတနံၤလီၤ. မုၢ်ဝါထီၣ်ဒီးတနံၤဒီး ဘီဒုးတၢ်တနံၤန့ၣ် ဘၣ်လၢနီၢ်အ့ရ့အမိၢ်န့ၣ် လဲၤဖဲးခုးဖဲးသံၣ်ဘျီ ဟဲက့ၤဒၣ်အံၤလၢကျဲလီၤ. မ့မ့ၢ်စီၤချံၣ်အပၢ်နၤသ့ၣ်ဟဲက့ၤလၢကျဲအံၤ, တဘျီန့ၣ် အဝဲသ့ၣ်ခံဂၤန့ၣ် တိၢ်နီၣ်လိာ်သးလံ, တိၢ်နီၣ်လိာ်သးဘီဒုး မ့မ့ၢ်နီၢ်အ့ရ့အမိၢ်ဒုး ထံၣ်ဝဲဒၣ်ဘီဒုး တဲဝဲန့ၣ်, ဖလီၢ်အိၣ်ဆူၣ်အိၣ်ချ့ဧါ. ဒီးနီၢ်အ့ရ့အမိၢ်, နသံကွၢ်ယၤ ယအိၣ်ဆူၣ်အိၣ်ချ့ဧါဘူးဒံး. အိၣ်တနံၤန့ၣ်န့ၣ် နဖိမုၣ်န့ၣ် ဘိကခးသံဘၣ်ယဖိခွါညါ. တၢ်န့ၣ်မးန့ၣ် နပာ်ဖျါထီၣ်နမဲာ်သၣ်ဘူးဒံးနီၤ, နသံကွၢ်ယၤ ယအိၣ်ဆူၣ်အိၣ်ချ့ဧါဘူးဒံးနီၤ. တၢ်အံၤနသုဟံၣ်ဖိဃီဖိတဒူၣ်အံၤဒုး အၢသီနၤတလၢလံ. တဘျီန့ၣ် နီၢ်အ့ရ့အမိၢ်နၤသ့ၣ်က့ၤတဲဆၢအံၤလီၤနီၤ. ဒီးနတဲဒၣ်န့ၣ် ယဒွးတဘၣ်ဘၣ်, နတဲယဖိမုၣ်ကခးသံနဖိခွါဖဲလဲၣ်. ယတနၢ်ဟူမုာ် ယဖိမုၣ်ဟဲက့ၤတဲပၠးမုာ်တၢ်နီတမံၤမုာ်လဲၣ်. ဘီန့ၣ် နတဲလၢပသူၣ်က့ၣ်သးဝါ လၢနၤဟီနသူၣ်က့ၣ်သးဝါ ကဲနၤလူၤတဲဆါပှၤ နတဲဆါပဟံၣ်ဖိဃီဖိ တကးဒံးဘၣ် ယသ့ၣ်ညါပှၤလၢအမၤသံယဝၤန့ၣ်မ့ၢ်နၤလီၤ. ယသ့ၣ်ညါလီၤတံၢ်လီၤဆဲးလီၤ ပှၤလၢအမၤသံယဝၤန့ၣ် ကဘၣ်မ့ၢ်နၤလီၤ. နမ့ၢ်ဆိကမိၣ် နမ့ၢ်သမၢထဲလဲၣ်ထဲလဲၣ် ဘၣ်ဆၣ်နာ်က့ အကဲနၤန့ၣ် အကဲနၤလီၤ နၢ်ဟူဧါ. နတၢ်အၢတၢ်သီလၢပဖီခိၣ်န့ၣ် မုၢ်တနံၤန့ၣ် ကက့ၤလူၤကဒါက့ၤနၤတဂီၢ်ဒံး. ပှၢ်ဖဲန့ၣ် နီၢ်အ့ရ့အမိၢ်န့ၣ်တဲယဲန့ၣ်ဘီဒုးက့ၤကဒါက့ၤလီၤ. မ့မ့ၢ်စီၤချံၣ်အပၢ်နၤသ့ၣ်တူၢ်တန့ၢ်ယဘၣ်နီၤ. တုၤမ့ၢ်နီၢ်အ့ရ့အမိၢ်ဒီးဟဲက့ၤတုၤလၢကစၢ်ဟံၣ်ကစၢ်ဃီဘီန့ၣ် ဘၣ်လၢအဝဲသ့ၣ်ကအီၣ်မ့ၤအီထံဆၢကတီၢ်ဒီး မဲာ်တမုာ်နါတမုာ်. ဖဲန့ၣ်အဝဲသ့ၣ်အီၣ်အီၣ်ဒီး နီၢ်အ့ရ့ဒီးသံကွၢ်မိၢ်, ဒီးမိၢ်ဒီးနစးလၢနလဲၤလၢခုးပူၤ နဟဲက့ၤထံၣ်အီၤန့ၣ် ပကွၢ်နၤဒီးနမဲာ်သၣ်တသူၣ်ဖှံသးတညီ, မ့ၢ်ဘၣ်မတၤလဲၣ် လံၣ်ပှၤတဂ့ၤ မ့ၢ်ကဲထီၣ်သးတမံၤမံၤဒီးတဲပၠးဝဲပှၤမး. ဘၣ်နီတမံၤဘၣ်ယဲ ဖိမုၣ်သ့ၣ် ခဲကဲမိၢ်နၤသ့ၣ် တၢ်ဆိကမိၣ်ထီၣ်အါလၢမိၢ်ခိၣ်နူာ်ပူၤဒၣ်လီၤ. တဘၣ်နီတမံၤဘၣ်နၢ်ဟူဧါ. ဒီးဘၣ်ကဒီးတနံၤဒီး တၢ်တနံၤန့ၣ် မ့ၢ်စီၤချံၣ်အပၢ်ဒ်န့ၣ် ဟဲခူသူၣ်လၢ နီၢ်အ့ရ့သ့ၣ်အကျိာ်ပူၤန့ၣ် ဟဲခူသူၣ်ဝဲဒၣ်နၤဧၢ. ဟဲခူသူၣ်ကယီကယီလၢပှၤတချုးထံၣ်ဘၣ်ဆၢကတီၢ် လၢပှၤတအိၣ်နီတဂၤဘၣ်ဆၢကတီၢ်န့ၣ် အဝဲဟဲကယီကယီဘၣ်ဒ်န့ၣ် အဝဲဟဲကၠီဃုလၢတၢ်အစုၣ်မးနီၤ, ဟဲကၠီဃုလၢတၢ်အစုၣ်ဘိၣ်တဘိၣ်နီၤ. ဖဲန့ၣ်ကစၢ်ကွၢ်ခိၣ်ကွၢ်ခံလီၤ. ကွၢ်ခိၣ်ကွၢ်ခံကွၢ်ကပၤဘၣ်ဒီး တထံၣ်ပှၤနီတဂၤဘၣ်. တထံၣ်ပှၤနီတဂၤဘၣ်ဒီး အကစၢ်ခူၣ်ထီၣ်ဟီၣ်ခိၣ်ဖဲန့ၣ်, ခူၣ်ထီၣ်ခူၣ်ထီၣ်ခူၣ်ထီၣ်ဘျီ ခူၣ်ထီၣ်ဝဲဒၣ်ယီၤယီၤဘၣ်တကဲး, ဝံၤဘၣ်ဒီး အကစၢ်တၢနုာ်ဝဲဒၣ် တချုးလၢအတၢနုာ်ဝဲဒၣ်တၢ်အစုၣ်ဘိၣ်ဝဲန့ၣ် အကစၢ်အူတဖိဝဲဒၣ်နၤ ကစၢ်တဲဝဲဒၣ် ပှၤလၢအဟဲဝဲနုာ်လီၤလၢကျိာ်ပူၤတဂၤအံၤ ပှၤလၢဟဲဖဲဖဲတဂၤန့ၣ် မ်ကသံဒၣ်ဝဲ, အကစၢ်ဆိၣ်အၢဝဲဒၣ်ဖဲန့ၣ်ဘျီဒီး အကစၢ်ခူၣ်လီၤဝဲဒၣ်တၢ်စုၣ်အၢဘိၣ်တဘိၣ်န့ၣ် ဖဲန့ၣ်ဘျီ အကစၢ်က့ၤကးဘၢဒၣ်အံၤလၢဟီၣ်ခိၣ်, က့ၤဖိးဘၢဒၣ်က့ၤ ဖိးဘၢ အကစၢ်က့ၤဝဲန့ၣ်, တုၤမ့ၢ်အဝဲက့ၤအခံတဒၢဘၣ်န့ၣ် ဖဲန့ၣ် နီၢ်အ့ရ့းအပၢ်လၢအသံတဂၤန့ၣ် အကလၤဟဲက့ၤဒၣ်အံၤနၤဧၢ, အကလၤဒၣ်န့ၣ် ဟဲက့ၤဒၣ်လၢကျိာ်တကျိာ်န့ၣ်ပူၤဘၣ်ဒီး အထံၣ်ဝဲဒၣ်လၢ စီၤချံၣ်အပၢ်န့ၣ် မၤတၢ်အၢတၢ်သီ ဟးလူၤကူၣ်အၢကူၣ်သီဒၣ်လၢအဟံၣ်ဖိဃီဖိပူၤအဃိသတးဒီး အကစၢ် မၤလီၤမၢ်ဒၣ်က့ၤတၢ်စုၣ်အၢဝဲန့ၣ်ခဲလၢာ်လီၤ. နီၢ်အ့ရ့းအပၢ်ဒၣ်န့ၣ် မၤလီၤမၢ်ဒၣ်က့ၤတၢ်စုၣ်အၢလၢအကလၤဝဲန့ၣ်ဘၣ်ဒီး တၢ်စုၣ်အၢဝဲန့ၣ်လီၤမၢ်ဝဲခဲလၢာ်န့ၣ်, ဒီးမ့မ့ၢ်စီၤချံၣ်အပၢ်ဒုးတကျၢၤတၢ်နီတမံၤဘၣ်, အကစၢ်က့ၤက့ၤက့ၤဒီးက့ၤလၢကျဲဒီး အဝဲထံၣ်လၢ နီၢ်အ့ရ့းဒီးဒ့မုၣ်တဂၤဟဲယ့ၣ်နၤ, ဘၣ်လၢအဝဲသ့ၣ်နၤသ့ၣ်ကလဲၤလီၤလၢခုးပူၤဖဲန့ၣ်လီၤ. တဘျီဖဲန့ၣ် အဝဲသ့ၣ်တိၢ်နီၣ်လိာ်သးဘၣ်ဒီး မ့မ့ၢ်နီၢ်အ့ရ့းလၢဒ့မုၣ်ဒၣ်လဲၤကပၤဝဲဒၣ် စီၤချံၣ်အပၢ်န့ၣ်, လဲၤကပၤဘျီစီၤချံၣ်အပၢ်ကိးကၠိတဲဝဲဒၣ်, ဒီးနသုဖိဒံဖိသၣ်ဒုးသုထံၣ်ဝဲသူၣ်က့သးပှၢ်ဒီးတနိးစဲးညီနီတကဲး တဘျီန့ၣ် နီၢ်အ့ရ့းလၢဒ့မုၣ်ဒၣ်ဃၣ်လီၤလီၢ်ခံအီၤဒီး ကွၢ်ဝဲဒၣ်စီၤချံၣ်အပၢ်ဘျီတဲဝဲဒၣ်, ဒီးနကိးလီၤနသးလၢပှၤသူၣ်က့သးပှၢ်သ့ဒံးနီၤဒံး, ပဆိကမိၣ်ဒုးနမ့ၢ်လဲၤလၢနကစၢ်ကျဲဒၣ်နကစၢ်ဒုးကဂ့ၤကတၢၢ်လီၤမး ပဝဲနၤသ့ၣ်ပတဘၣ်သးတဲအါလၢနၤလၢၤဘၣ်. ဖဲန့ၣ်အီၤဒုး နီၢ်အ့ရ့းလၢဒ့မုၣ်တဂၤန့ၣ် လဲၤကပၤဆူဝဲနီၤ, လဲၤဝဲဒုး မ့မ့ၢ်စီၤချံၣ်အပၢ်ဒုးဆိကမိၣ်, မၤဒၣ်ဝဲဖိသၣ်ဒူၣ်အံၤဒုး တၢ်ပာ်လံာ်ပာ်ကဲလၢယဖီခိၣ်တအိၣ်ဘၣ်ဒုး တၢ်မုာ်အီၤဒုး မ့ၢ်လဲၤတုၤဒၣ်လၢခုးပူၤဒုးကသံဒၣ်ဃီ, ယတၢ်ကူၣ်ဒုးအိၣ်ဖဲန့ၣ်လီၤ, ယလဲၤပာ်လီၤအတၢ်စုၣ်ဝဲန့ၣ်ဒုး ကဲထီၣ်လံန့ၣ်ဒုး တဘျီမ့ၢ်တုၤမ့ၢ်နီၢ်အ့ရ့းဒီးဒ့မုၣ်ခံဂၤန့ၣ် လဲၤတုၤလၢခုးပူၤကျိာ်ပူၤဝဲဒုး အဝဲသ့ၣ်တဘၣ်တၢ်နီတမံၤ, တၢ်တၢ်စုၣ်တၢ်ပျၢ်ဒုးန့ၣ် လၢအဝဲသ့ၣ်ပၢ်န့ၣ် ဝံကလးဒုးန့ၣ် မၤလီၤမၢ်ဒၣ်က့ၤခဲလၢာ်ခဲဆ့လံဘၣ်ဒီး အဝဲသ့ၣ်ဘၣ်နီတမံၤလၢၤဘၣ်. ဒီးဖဲန့ၣ်အဒ့မုၣ်န့ၣ် သံကွၢ်ဝဲဒၣ်နီၢ်အ့ရ့း တဲဝဲဒၣ် နီၢ်မ့ၢ်တၢ်ယနၢ်တပၢၢ်လၢၤဘၣ် မ့ၢ်ဘၣ်မနုၤတဃိလဲၣ်သ့ၣ်ညါဘၣ်. အဝဲစီၤချံၣ်ဟံၣ်ဖိဃီဖိဒီးဖံဖိဃီဖိ ဒုးမ့ၢ်ကဲထီၣ်သးအံၤလဲၣ် မ့ၢ်စီၤချံၣ်ဟံၣ်ဖိဃီဖိဒုးဘၣ်မနုၤတဃိ ဘၣ်အၢ ဘၣ်သီညီလၢပဖီခိၣ်တဘၢဘၢန့ၣ်ညါလဲၣ်. ယၤသ့ၣ်ယဒွးတဘၣ်ယဘၣ်ဒ့မုၣ်, အဝဲယမ့ၢ်ဆိကမိၣ်ဒၣ်က့ၤ ယမ့ၢ်နီၣ်ဘၣ်လီၤတံၢ်လီၤဆဲးန့ၣ် လၢညါခါန့ၣ် လၢပပၢ်တချုးသံဒံးဘၣ်ဟါန့ၣ် ပပၢ်ဒီးစီၤချံၣ်အပၢ်န့ၣ် အဝဲသ့ၣ်ခံဂၤန့ၣ် ကဲညါတံၤသကိး ဒီဘူးဒီတံၢ်ဒီး ကဲညါရ့လိာ်သးဖးဘူးညါဒီး တၢ်မုာ်စးထီၣ်လၢပပၢ်သံဝံၤလီၢ်ခံဘီဒုန့ၣ် စီၤချံၣ်အပၢ်န့ၣ် မ့ၢ်သူၣ်ဟ့သးဟ့ပှၤဟီဧါ, မ့ၢ်ကွၢ်ပှၤတန့ၢ်လၢၤဘၣ်ဟီဧါ, မ့ၢ်ကဲထီၣ်သးယလဲၣ်သ့ၣ်ညါဘၣ်. တၢ်မုာ်ခီဒုး ပမ့ၢ်က့ၤတုၤဒၣ်လၢဟံၣ်မး ပကက့ၤသံကွၢ်လီၤတံၢ်လီၤဆဲးဒၣ်က့ၤမိၢ်မိၢ်ဒ်ဧါဒ့မုၣ်. ဖဲန့ၣ်ဘီဒုး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်က့ၤဝဲန့ၣ်, က့ၤက့ၤက့ၤဘီ တုၤမ့ၢ်က့ၤတုၤလၢဟံၣ်ဘီဒုး တဲဝဲဒၣ် မိၢ် ပဘၣ်သးတဲလၢနၤတဘျးဖိ ဟဲဆ့ၣ်နီၤဝဲလၢတဘျးထံၣ်လၢပဘၣ်သံကွၢ်နၤတၢ်တမံၤ တၢ်ဂ့ၢ်ရ့ဒိၣ်စဲးဖိ. ဒီးတုၤမ့ၢ်အမိၢ်နၤသ့ၣ်ဟဲဆ့ၣ်နီၤဖဲန့ၣ်ဘီဒုး မိၢ်တဲဝဲဒၣ်ဒီး မ့ၢ်နသုကသံကွၢ်ယဂီၢ်မတၤဒုလဲၣ်, တၢ်ဂ့ၢ်တၢ်ကျိၤအိၣ်မတၤဒုလဲၣ်. ဒီးတၢ်ဂ့ၢ်တၢ်ကျိၤအိၣ်မတၤလဲၣ်, မိၢ် ပဘၣ်သးသံကွၢ်နၤဘၣ်ဃးဒီး စီၤချံၣ်အဟံၣ်ဖိဃီဖိဒီးအပၢ်ဂ့ၢ် အမိၢ်အပၢ်ဂ့ၢ်ဒီးပဂ့ၢ်မး. လၢညါခါဒီး ပထံၣ်မုာ်စီၤချံၣ်အပၢ်ဒီးပပၢ်ဒီးကဲညါဒီတံၤဒီသကိးရ့လိာ်သးဘူးဘူးဒီး ခဲက့ၤဘၣ်မနုၤအဃိ အဝဲသ့ၣ်ဘၣ်သူၣ်ဟ့သးဟ့ပှၤတဘၢဘၢန့ၣ်ညါလဲၣ် နတဲပၠးဝဲပှၤကသ့ယၤမး. ယဖိမုၣ်သ့ၣ် နသုမ့ၢ်ဘၣ်သးသ့ၣ်ညါဒီး မိၢ်မိၢ်တဲပၠးနသုသ့လီၤမုၢ်လဲၣ်, သုတသံကွၢ်ဘၣ်ဒီးမိၢ်နၤသ့ၣ် တဘၣ်သးတဲထီထီၣ်တၢ်လၢယဘၣ်တတီၤညါ မိၢ်နၤသ့ၣ်မၤသးအိၣ်တဆူၣ်အိၣ်တချ့ ခိၣ်နူာ်စိးပ့ၤပိဒီးသူၣ်တမုာ်သးတမုာ်ဘၣ်. နသုမ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤနီၢ်ကီၢ်န့ၣ် မိၢ်ကတဲပၠးနသု လၢပနီၢ်ဆံးခါန့ၣ် လၢမိၢ်မိၢ်ညါဘီၣ် မိၢ်မိၢ်နီၢ်ဆံးခါန့ၣ် မိၢ်မၤသးမုၢ်နီၢ်ထီၣ်ဆၢကတီၢ်န့ၣ် မိၢ်မိၢ်ဒီးနပၢ်န့ၣ် ကဲဒီးတၢ်အဲၣ်တီ အဲၣ်လိာ်သးဒိၣ်မးလီၤ. ဖဲန့ၣ် စီၤချံၣ်အပၢ်နၤသ့ၣ်ကဲပသကိးတဂၤလီၤနၤ. အကဲပသကိးတဂၤနာ်က့ၤသ့ၣ် အဝဲန့ၣ် အကွၢ်မိၢ်မိၢ်ဂ့ၤလၢနီၢ်ဆံးခါန့ၣ်လံ. အဟးလူၤအဲၣ်မိၢ်မိၢ်မးမးလီၤ. ဘၣ်ဆၣ်သနာ်က့ မိၢ်မိၢ်အီၤဒုးန့ၣ် သမၢအီၤမိၢ်တအဲၣ်အီၤဘၣ်. ဘၣ်မနုၤအဃိလဲၣ် အဝဲန့ၣ် မ့ၢ်ပှၤတဂၤလၢတဂ့ၤတဝါဘၣ်လီၤ. အဟးလူၤဖီၣ်ဆူၣ်ဝဲပိာ်မုၣ်တဘျီဘျီ, ဟးလူၤမၤဝဲပိာ်မုၣ်တဂ့ၤဘၣ်, ဟးလူၤဂဲၤဒီးပိာ်မုၣ်ဆူၣ်အံၤလီၤ. အဃိသတးမိၢ်မိၢ်နာ်သ့ၣ်တအဲၣ်ဘၣ်အီၤဘၣ်, မိၢ်မိၢ်အဲၣ်ဘၣ်ဖဲနပၢ်လီၤ. အဃိသတးအဝဲန့ၣ် အဝဲကွၢ်ဝဲဒၣ်မိၢ်မိၢ်လၢပပၢ်တမုာ်အါဘၣ်. ကဲပသကိးနာ်သ့ၣ် ကူၣ်ဒီးဖးလီၤတၢ်ထီဘိလီၤ. ဒီးတုၤမ့ၢ်မိၢ်မိၢ်လၢ နပၢ်န့ၣ်န့ၢ်လီၤသးဘျီ နသုန့ၣ်အိၣ်နီၢ်ဆါလံ, နသုန့ၣ်အိၣ်နီၢ်ဆါလံ, နသုန့ၣ်နီၢ်ဖးဒိၣ်လံ. ဒီးလၢနပၢ်တချုးအိၣ်ဟံၣ်ဘၣ်ဆၢကတီၢ်ဘျီဘျီန့ၣ် အဝဲဟဲလၢမိၢ်မိၢ်အိၣ်, ဟဲဘီဒုး ဟဲတဲဝဲဒၣ်လၢအဝဲအဲၣ်ဘၣ်မိၢ်မိၢ် မ့ၢ်ဂုာ်ကျဲးစၢးဝဲဒၣ်ဒ်သိးလၢပကပာ်ခူသူၣ်လိာ်သးတၢ်အဲၣ်, ဒီးမိၢ်နာ်သ့ၣ်တဲအီၤန့ၣ် တၢ်နၤသ့ၣ်နဟံၣ်ဖိဃီဖိအိၣ်လံ, နဟဲမၤမတၤဒုလၢယအိၣ်လဲၣ်, ယၤသ့ၣ်ယဟံၣ်ဖိဃီဖိအိၣ်. မိၢ်တဲအီၤက့န့ၣ်ဘီဒီး ကစၢ်ကွၢ်မိၢ်န့ၢ်ဘၣ်. ဒီးဘၣ်တနံၤန့ၣ် နပၢ်ဒီးအဝဲဒီးဆၢတဲာ်လိာ်သးလၢကလဲၤခးအီၣ်တၢ်ဟီ, မ့ၢ်ကလဲၤခးအီၣ်တၢ်ဖိတၢ်လံၤဟီ ကွဲးလိာ်သးခံဂၤန့ၣ်, ဖဲန့ၣ်အဝဲဟဲပိာ်ကၠိနပၢ်ဘီဒီး မိၢ်နာ်သ့ၣ်ပျၢ်လီၤဝဲန့ၣ်, တၢ်အဝဲသ့ၣ်ခံဂၤကဲဒီသမုၣ်ဒီသကိးလၢနီၢ်ဆံးခါန့ၣ်လံဒီး, အဝဲသ့ၣ်လဲၤလဲၤဘီဒုး ဟါလီၤခိၣ်န့ၣ်ဟဲက့ၤန့ၣ် နပၢ်န့ၣ်ကူညါ, အဟဲက့ၤဆၢနပၢ်န့ၣ် နပၢ်န့ၣ်ကူကူကူလီၤလၢသွံၣ်လီၤဖဲန့ၣ်, ကူလီၤလၢသွံၣ်ဘီဒုး ယသံကွၢ်ဒီးမ့ၢ်ဘၣ်မနုၤလဲၣ်. ဘီန့ၣ်စီၤချံၣ်ပၢ်တဲလၢ လဲၤအီ အဝဲသ့ၣ်အီတၢ်ထံဒီး အီတၢ်ထံဒီး အီထံချီဒီး မ့ၢ်နပၢ်ဒုးကူလီၤလၢတၢ်သွံၣ်ဒီး မ့ၢ်ပှၤဂၤပှၤအီဝဲတဘၣ်တၢ်နီတမံၤ နပၢ်တဂၤလီၤ ကူလီၤလၢတၢ်သွံၣ်ဘီဒုး မိၢ်နာ်သ့ၣ်တနာ်အီၣ်ယံၤဘၣ် တၢ်မုၢ်အီၤဒုး ဘၣ်ကွၢ်ထွဲနပၢ်ဒီးမၤတဘၣ်ယံၤဘၣ် နပၢ်ဒီးဘူးကသံဘူးကသံဖဲန့ၣ်လီၤ. ဖဲန့ၣ်ဝံၤလီၢ်ခံတသီခံသီမၤစၢၤနပၢ်တဘၣ်လၢၤဘၣ်ဘီဒုး နပၢ်နာ်သ့ၣ်သံဖဲန့ၣ်ယ့ၣ်လီၤ. အဃိသတးန့ၣ် မိၢ်မိၢ်ဒုးသ့ၣ်ညါလီၤမး ကဘၣ်မ့ၢ်ဒၣ်စီၤချံၣ်အပၢ်တၢ်မၤလီၤ စီၤချံၣ်အပၢ်လီၤမၤသံဒၣ်နပၢ်န့ၣ်. အဃိသတးမ့ၢ်လၢတၢ်ဂ့ၢ်ဝဲန့ၣ်အဃိသတး အဝဲတုၤခဲခဲအံၤလီၤ နပၢ်သံဝံၤလီၢ်ခံန့ၣ် အဝဲကွၢ်ပှၤတန့ၢ်ဘၣ်, မၤအၢမၤနးဘံၣ်ဖိဃီဖိဒိၣ်မးလီၤ ဖိမုၣ်သ့ၣ်ဧၢ. ဒီးတုၤမ့ၢ်အမိၢ်န့ၣ်တဲပၠးအဝဲသ့ၣ်တၢ်ဂ့ၢ်တၢ်ကျိၤဝံၤဘီန့ၣ်, တဘျီန့ၣ် နီၢ်အ့ရ့တဲဝဲဒၣ်, ဒီးစီၤချံၣ်အပၢ်တဂၤဒီး ဘၣ်သူၣ်က့ၣ်သးက့ၣ်ညီတဘၢဘၢလၢနီၢ်ဆံးခါန့ၣ်လံ. တၢ်မၤအံၤလဲၣ် အါနီၢ်မ့မ့ၢ်ယၤဒီး မ့ၢ်ဘၣ်က့ၤမၤဆၢဒၣ်တၢ်တမံၤမံၤမး, အဝဲမၤပှၤညါတဘၢဘၢမၤသံပၠးလၢပပၢ်ဒံး ပကမၤအံၤလဲၣ်. တမ့ၢ်ဘၣ် တမ့ၢ်အဖိမုၣ်သ့ၣ် နသုန့ၣ် လၢလၢမိၢ်တအဲၣ်ဒိးမၢနသုဟးလူၤဃုတၢ်အ့ၣ်လီၤလၢအဝဲသ့ၣ်ဘၣ်နၢ်ဟူဧါ. မိၢ်မိၢ်န့ၣ် လီၤကီတၢ်မုာ်တၢ်ခုၣ်လီၤ တၢ်မုာ်တၢ်ခုၣ်မ့ၢ်အိၣ်န့ၣ်ဘၣ်လံ. ခဲခဲအံၤန့ၣ် တၢ်အ့ၣ်လိာ်ဆိးက့ၤသ့ၣ်န့ၣ် ဟဲဝံဟဲက့ၤထီဘိယဲၢ် မိၢ်မိၢ်န့ၣ် တမုာ်ဘၣ်မိၢ်မိၢ်လၢၤဘၣ်နၤ. အဃိသတး မိၢ်အဲၣ်ဒိးမၢလၢနသုအိၣ်ဒီးတၢ်မုာ်တၢ်ခုၣ် ရ့အဝဲသ့ၣ်လၢအဂ့ၤကတၢၢ်န့ၣ်, အဝဲသ့ၣ်တၢ်အၢတၢ်သီန့ၣ် မုၢ်တနံၤန့ၣ် ကက့ၤတုၤဒၣ်က့ၤလၢအဝဲသ့ၣ်အိၣ်လီၤနၢ်ဟူဧါ. နသုခံဂၤတလိၣ်မၤဃုာ်တၢ်တဂ့ၤ. အဂၤတမံၤအီၤဒုး နသုကဲပိာ်မုၣ်ပိာ်မၢၤ လၢန့ၣ်အီၤဒုး အဝဲသ့ၣ်ဟံၣ်ဖိဃီဖိအီၤဒုး နအိၣ်ညါအပၢ်လၢအဖိခွါခံဂၤညါ, နသုနာ်သ့ၣ်သုကဲပိာ်မုၣ်ပိာ်မၢၤ သုကွၢ်သုခီၣ်လီၢ်အံၤ ဒီးမ့မ့ၢ်စီၤချံၣ်အပၢ်တဂၤဒီး အိၣ်လၢဟံၣ်ဘီဒုး ဆိကမိၣ်တၢ်ဒီး ဆိကမိၣ်တၢ်တဘၣ်လၢၤဒီး ဆိကမိၣ်ဒီး မ့ၢ်ပှၤဒီပုၢ်ဝဲၢ်မုၣ်ခံဂၤဒီး လဲၤလၢခုပူၤဒီး တဘၣ်တၢ်နီတမံၤ ဟဲက့ၤလၢဟံၣ်ညါ လီၤဂာ်မးလၢတၢ်တကဲထီၣ်သးနီတမံၤဘၣ်လီၤ. မ့ၢ်ကဲထီၣ်သးအံၤလဲၣ်, ယတၢ်စူၢ်တၢ်ပျၢ်ဒုးန့ၣ် မ့ၢ်တကဲထီၣ်ဘၣ်ဟီဧါ, မ့ၢ်ဘၣ်မနုၤလဲၣ်. တမံၤဂ့ၤတမံၤဂ့ၤဒုး လၢခံလၢလာ်ဒုး မၤသံဝဲသ့ၣ်လၢကျဲတဘိတဘိဒုးကန့ၢ်လီၤသု. ပှၤဖဲန့ၣ် ဘၣ်ဖဲဆိကမိၣ်တၢ်ဆၢကတီၢ်ဒီး မ့ၢ်နီၢ်အ့ရ့အပၢ်တဂၤန့ၣ် ဟဲလိၣ်ဖျါထီၣ်သးလၢစီၤချံၣ်အပၢ်အမဲာ်ညါလီၤ. ဟဲလိၣ်ဖျါထီၣ်သးဘၣ်တဲဝဲဒၣ်, စီၤချံၣ်ပၢ်ဧၢ, ယဟဲတဲပလီၢ်နၤဒ်သိးလၢနကအိၣ်ယံၤဒီးဟံၣ်ဖိဃီဖိအဂီၢ်လီၤ. တဘၣ်လိၣ်ကူၣ်ထီၣ်ဖးလီၤတၢ်လၢဟံၣ်ဖိဃီဖိအဖီခိၣ်တဂ့ၤ. နမ့ၢ်ကစဲးကူၣ်ထီၣ်ဖးလီၤတၢ်ဒီး တၢ်အၢတၢ်သီလၢနမၤပာ်သ့ၣ်တဖၣ်န့ၣ် လၢကျဲတဘိဘိအပူၤဒီး ယကက့ၤမၤဒၣ်အံၤနၤ. အဃိသတးန့ၣ် ယဟဲဃ့ပလီၢ်နၤ ယဟဲတဲပလီၢ်နၤလီၤ. တဘၣ်လိၣ်မၤဘူးဟံၣ်ဖိဃီဖိနီတဘျီလၢၤတဂ့ၤ. အတဲဝဲဒၣ်ကဲန့ၣ်ဝံၤဘီဒီး လီၤမၢ်ဆူၣ်ဝဲနီၤ. နီၢ်အ့ရ့အပၢ်န့ၣ် တဲနီၤလီၤမၢ်ဘီဒီး မ့မ့ၢ်စီၤချံၣ်အပၢ်ဒီးဖုးဘၣ်သးန့ၣ်ညီ ဒီးမုၢ်ဝါထီၣ်တဂီၤဒီးလံ. ဖဲန့ၣ် ဘၣ်လၢနီၢ်အ့ရ့ဒီးဒ့မုၣ်ခံဂၤန့ၣ် လဲၤလၢကျိာ်ပူၤလီၤလီၤ. လဲၤလဲၤလဲၤဝံၤဒီး လဲၤတုၤဖဲန့ၣ် အဝဲသ့ၣ်ဟးလူၤဒ့တၢ်ဒိးတၢ်လၣ် လဲၤကျီတၢ်ထူၣ်သ့ၣ်မနုၤသ့ၣ်. ဖဲန့ၣ်ဒီပုၢ်ဝဲၢ်မုၣ်ခံဂၤန့ၣ် တအိၣ်ဘူးလိာ်သးဘၣ်, အိၣ်တဂၤတတီၤလီၤ. ဖဲန့ၣ်ကျီကျီကျီဖဲန့ၣ် ဒ့ဒ့ဒ့ဖဲန့ၣ် တဘျီဖဲန့ၣ် မ့မ့ၢ်နီၢ်အ့ရ့န့ၣ် နၢ်ဟူလၢကျိသီၣ်ဖးဒိၣ်တထံၣ် တဘျီဃီန့ၣ် ကစၢ်လဲၤစံၣ်ကွၢ်ဝဲဒၣ်လီၤ. တၢ်န့ၣ်ကျိန့ၣ် ဟဲအိၣ်သီၣ်လၢအဒ့မုၣ်အိၣ်တက့ၢ်နီၤ. အဃိသတးကစၢ်လဲၤစံၣ်ကွၢ်လဲၤလူၤကွၢ်ဝဲဒၣ်ဒီး တုၤမ့ၢ်အလဲၤတုၤဒီးအဝဲထံၣ်လၢအဒ့မုၣ်န့ၣ် အလီၤဃံၤဝဲဖဲန့ၣ်, လီၤဃံၤဒီး အကစၢ်သူၣ်ကိၢ်သးဂီၤဒၣ်တဘျီဃီဘၣ်ဒီး ကစၢ်လဲၤကိးပၢၢ်ထီၣ်ဒၣ်ကဲအဒ့မုၣ်နၤသ့ၣ် အဒ့မုၣ်တပၢၢ်ထီၣ်လၢၤဘၣ်. ကျိန့ၣ် ကျိချံန့ၣ် ပှၤခးန့ၣ် ဘၣ်တီတီကိးဘိလီၤနီၤ. တုၤလၢဘၣ်ကိးဘိဝံၤဒီး တၢ်န့ၣ်တမူလၢၤဘၣ်နီၤ. ဖဲန့ၣ်နီၢ်အ့ရ့န့ၣ် ဟံးဒီးအဒ့မုၣ်တဂၤ ပုၢ်ထီၣ်လၢအချၢလိၤဘၣ် ကစၢ်က့ၤစံၣ်ဒၣ်လၢဟံၣ်လီၤနီၤ. အကစၢ်က့ၤပုၢ်တခီခီ ဟီၣ်တခီခီ ပုၢ်တခီခီ ဟီၣ်တခီခီဝံၤဒီး တုၤမ့ၢ်က့ၤတုၤလၢဟံၣ်ဝံၤန့ၣ် ဟဲက့ၤကိးဝဲဒၣ်အမိၢ်လီၤ. ကစၢ်တဲ မိၢ် မိၢ် မိၢ်လံ, ဒ့မုၣ်, ပှၤခးဘၣ်ကိးဘိလၢကျိတဂၤ, မ့ၢ်ဒ့မုၣ်သံလံဧါသ့န့ၣ် ဟဲကွၢ်ဒ်အမိၢ်. ကစၢ်ဟီၣ်တခီခီတဲတခီခီ ဘျီန့ၣ် အမိၢ်ဟဲကွၢ်လီၤ အမိၢ်တဲ အ့ မ့ၢ်ကဲထီၣ်သးအံၤလဲၣ် ဖိမုၣ်နဒ့မုၣ်ဘၣ်လီၤ, မ့ၢ်မတၤခးဘၣ်လီၤ. သ့ၣ်ညါဘၣ်မိၢ် ယၤသ့ၣ်ယတသ့ၣ်ညါယံၣ်ဘၣ် မုၢ်ကန့ၣ် ပဒ့ဒၣ်ဒီး ပဒ့တၢ်ထူၣ်ပကျီတၢ်ထူၣ်ဒီး ယနၢ်ဟူလၢကျိသီၣ်ဒီး ယလဲၤကွၢ်ဒီးဘၣ်လၢဒ့မုၣ်တဂၤလီၤဃံၤလံ, အကိာ်ဘိန့ၣ်အိၣ်လၢဘၣ်လၢကျိလီၢ်, ကျိချံအလီၤဂာ်မးလၢပှၤမိၤဆိဟးလူၤခးအီၣ်ဒၣ်ဘၣ်ကျိချံမးလီၤ. ဖိမုၣ်, လၢပတၢ်လီၢ်ဝဲန့ၣ် ပှၤခးတၢ်ဖိမိၤဆိန့ၣ် အိၣ်ခံဂၤလီၤ. နၤတဂၤ, စီၤချံၣ်တဂၤ, တၢ်အံၤဒုးကဘၣ်မ့ၢ်စီၤချံၣ်မၤသံယဖိမုၣ်လီၤ. ဖဲန့ၣ်ဘီဒုး နီၢ်အ့ရ့ဒီးအမိၢ်န့ၣ် ပုၢ်ထီၣ်ဝဲဒၣ် အဒ့မုၣ်တဂၤဘီဒုး အဝဲသ့ၣ်လဲၤစံၣ်ဒီးလၢစီၤချံၣ်ဟံၣ်လီၤ. ဖဲန့ၣ်အမိၢ်န့ၣ် ဟီၣ်တခီခီလဲၤခီတဲဝဲဒၣ် ပှၤဒွံၣ်ဒုးမၤသံယဖိမုၣ်လံ, ပှၤဒွံၣ်ဒုးမၤသံယဖိမုၣ်လံ, လဲၤစံၣ်တခီခီလဲၤခီဟီၣ်တခီခီ, တုၤမ့ၢ်လဲၤတုၤဝံၤဒုး ဖဲန့ၣ်ဘၣ်လၢစီၤချံၣ်အပၢ်န့ၣ် ဆ့ၣ်နီၤလၢဟံၣ်မဲာ်ညါ, ဆ့ၣ်နီၤလၢဟံၣ်မဲာ်ညါဘျီန့ၣ် နီၢ်အ့ရ့အမိၢ်လဲၤထီၣ်လၢပှၤဟံၣ်ပူၤဘီ လဲၤဘ့ၣ်ဝဲဒၣ်စီၤချံၣ်အပၢ်ကိးဘျီတဲဝဲဒၣ်, နထံၣ်ဧါလၢန့ၣ် နဖိခွါန့ၣ် ခးသံဝဲဒၣ်ယဖိမုၣ်လံ. တဘျီန့ၣ်စီၤချံၣ်အမိၢ်ဒီးအဒ့မုၣ်လၢအပုၢ်ခံဂၤန့ၣ် ဟဲဟးထီၣ်ဘီဒုးတဲဝဲဒၣ်, မ့ၢ်ကဲထီၣ်သးယဲလဲၣ်, မတၤဒုးန့ၣ်သုဟဲမၤမတၤဒုးလၢပတၢ်လီၢ်တၢ်ကျဲဘီ ဟဲအ့ၣ်လိာ်သးလဲၣ်. ဖဲန့ၣ် နီၢ်အ့ရ့န့ၣ်သ့ၣ်ဟဲကၠီၤဝံၤလၢအဒ့မုၣ်အကၠိဘီ တဲဝဲဒၣ် နထံၣ်ဧါလံ, နသုမၤယဒ့မုၣ်န့ၣ်. ဖဲန့ၣ်ဘီဒုး အဝဲသ့ၣ်အ့ၣ်လိာ်ဆိးက့လိာ်သးလီၤ. ဖဲန့ၣ်ဝံၤအလီၢ်ခံဘီဒုးတနံၤန့ၣ်နီၤ, ဘၣ်လၢစီၤချံၣ်လၢအဒ့မုၣ်လၢအဒ့ဖိခံဂၤန့ၣ် အိၣ်လၢဟံၣ်မဲာ်ညါဘီဒုးတဲဒၣ်, တဲဒၣ်သကိးလိာ်သးဘီဒုးတဲဝဲဒၣ်, အဒ့မုၣ်တဲဝဲဒၣ်, ကၠီ လၢဘၣ်ဃးဒီး နီၢ်အ့ရ့အဒ့မုၣ်သံအဂ့ၢ်န့ၣ်, အဝဲသ့ၣ်ဟဲတဲလၢကၠီကၠီဒိၣ်မၤသံအဒ့မုၣ်ဒီး, မ့ၢ်သ့ၣ်တၢ်တနံၤန့ၣ်န့ၣ် ကၠီကၠီဒိၣ်န့ၣ် အဝဲတဲလၢအဝဲကလဲၤခးတၢ်ယံၣ်လီၤနၤ. အတဲကလဲၤခးတၢ်နာ်က့သ့ၣ် အဝဲလဲၤဘီဒုးန့ၣ် ဝံတကၠိၢ်ဖိဘၣ်လၢမိၢ်ပၢ်သ့ၣ်တအိၣ်ဟံၣ်ဘၣ်. အဝဲလဲၤဘီဒုး အဝဲဟဲက့ၤန့ၣ် ဟဲက့ၤန့ၣ် အမဲာ်သၣ်န့ၣ် ဒ်သိး တၢ်ကိၢ်တၢ်ဂီၤထီၣ်အိၣ်တခါလီၤ. တၢ်န့ၣ်မ့ၢ်အဘၣ်မတၤလဲၣ်သ့ၣ်ညါဘၣ်. ဒီးဒ့မုၣ်မ့ၢ်ကဲန့ၣ် အဲၣ်ဒိးတဲခီပညီန့ၣ် ကၠီကၠီဒိၣ်န့ၣ် လဲၤခးသံဝဲဒၣ်နီၢ်အ့ရ့အဒ့မုၣ်န့ၣ်. အါ ကၠီဆံး ယတအဲၣ်ဒိးတဲခီပညီကဲန့ၣ်ဘၣ်ယုာ်. ယအဲၣ်ဒိးတဲန့ၣ် တမ့ၢ်အဝဲလဲၤခးသံနီၢ်အ့ရ့ဒ့မုၣ်ဘၣ် တၢ်မုၢ်သးဒုး, အဝဲတၢ်တနံၤန့ၣ် လီၤလီၤဆီဆီ အဝဲလဲၤတၢ်မလီၤ အဟဲက့ၤန့ၣ် အတန့ၢ်တၢ်နီတမံၤဘၣ်ဘီဒုး, အမဲာ်သၣ်န့ၣ်ဖျါကိၢ်ဂီၤယံၤ. ယၤဒ့မုၣ်ယၤနၤသ့ၣ် ယတဲတဘၣ်လၢၤယံၣ်ဘၣ်. ဖဲန့ၣ်အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် တဲဒၣ်ကန့ၣ်ဆၢကတီၢ်ဒီး သတူၢ်ကလာ်န့ၣ်, နီၢ်အ့ရ့အပၢ်လၢအသံတဂၤန့ၣ် အကလာ်န့ၣ် ဟဲက့ၤဖျါထီၣ်လၢအဝဲသ့ၣ်မဲာ်ညါနၤဧၢ. ဟဲဖျါထီၣ်ဝံၤဒီး အဝဲဒ်ဒီးအကလာ်န့ၣ် မၤဒ်ဒီးကဘ့ၣ်ဝဲဒၣ် ဟ့ၣ်ဒုးဝဲဒၣ်တၢ်စုၣ်တၢ်ပျၢ်လၢ အဝဲစီၤချံၣ်အဒ့မုၣ်လၢအပုၢ်ခံဂၤန့ၣ် အကိာ်ပူၤလီၤနီၤ. နီၢ်အ့ရ့အပၢ်န့ၣ် ဟ့ၣ်ဒုးဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် အဝဲဆိၣ်တၢနုာ်ဝဲဒၣ်လၢ အဝဲစီၤချံၣ်အဒ့မုၣ်လၢအပုၢ်ပူၤန့ၣ်, ဒီးဖဲန့ၣ်အဝဲသ့ၣ်ခံဂၤန့ၣ် ကသါတပှဲၤလၢၤဘၣ်နီၤ, လီၤဂာ်မးလၢတၢ်ဘ့ၣ်ဝဲသ့ၣ်ကိာ်ပူၤလီၤ. ကသါတပှဲၤတပှဲၤအီၤဒီး အဝဲသ့ၣ်လီၤဃံၤဝဲန့ၣ် ဒီးမ့ၢ်လၢနီၢ်အ့ရ့ဒီးအမိၢ်ခံဂၤန့ၣ်ဒီး ဟီၣ်ဒီးဟီၣ် ဟီၣ်ဒီးဟီၣ်, သၢနံၤသၢသီန့ၣ် ဟီၣ်ဟီၣ်လၢအဒ့မုၣ်သံအဃိလီၤ. ဟီၣ်ဟီၣ်ဒီး မ့မ့ၢ်စီၤချံၣ်အဒ့မုၣ်လၢအဒ့ဖိခံဂၤန့ၣ်ဒီး ဆိးက့နးထီၣ်မးနးထီၣ်လီၤ. မၤသးဘိကသံယဲၢ်လံနီၤ. ဖဲန့ၣ် စီၤချံၣ်အပၢ်န့ၣ် လဲၤကိးဝဲဒၣ် မိၢ်သရၣ်တဂၤ, ဒ်သိးလၢကဟဲကွၢ်ဒီးကဟဲမၤဘျါဝဲဒၣ်အဖိမုၣ်လၢဖိခွါခံဂၤအံၤအဂီၢ်န့ၣ်, ဖဲန့ၣ်မိၢ်သရၣ်တဂၤန့ၣ် ထိၣ်ကွၢ်ဒွးကွၢ် ထိၣ်ကွၢ်ဒွးကွၢ်ဝံၤဒီး ဒွးဒွးဒွးမၤသးဘိကယံာ်မးလၢနၣ်ရံၣ်ညါနီၤ. ဒွးဝံၤတဘျီဃီဝဲန့ၣ် အဝဲကတဲဒၣ်လၢစီၤချံၣ်အပၢ်လီၤ. ဖဲန့ၣ်စီၤချံၣ်အပၢ်သံကွၢ်တဲဝဲဒၣ်, သရၣ်ဧၢ မၤသးယဲလဲၣ်, မ့ၢ်ယဖိသ့ၣ်မနုၤသ့ၣ်န့ၣ် နဆိကမိၣ်နမၤဘျါကသ့ဧါ. ဖဲန့ၣ်မိၢ်သရၣ်တဲအီၤ, ယဆိကမိၣ်ဒီး ယမၤဘျါတသ့ဘၣ်နီၤ. ယမ့ၢ်ဘၣ်တဲတတီန့ၣ် ယမၤဘျါတသ့ဘၣ်. ဒီးနမၤဘျါတသ့ယဲလဲၣ်သရၣ်. ဖဲတၢ်လီၢ်ဝဲအပူၤန့ၣ် နမံၤဒိၣ်ကတၢၢ် နမၤဘျါတၢ်သ့ကတၢၢ်လီၤဒီး, အဘၣ်မနုၤအဃိနမၤဘျါတသ့ဘၣ်လီၤ. ယမ့ၢ်ဘၣ်တဲနၤတီတီန့ၣ်, နဘၣ်လဲၤဃ့သကွံဃ့ကညးဒၣ်က့ၤ နီၢ်အ့ရ့အမိၢ်န့ၣ်လီၤ. သရၣ်, နီၢ်အ့ရ့အမိၢ်န့ၣ်, ဘၣ်မနုၤအဃိယဘၣ်လဲၤဃ့သကွံဃ့ကညးဝဲလီၤ. အဝဲန့ၣ် အတၢ်ရ့လိာ်မုာ်လိာ်အိၣ်ဒီးတၢ်ဝံတၢ်ကလၤအဃိသတး နဘၣ်လဲၤဃ့ကညးဒၣ်က့ၤအီၤလီၤ. ခဲကဲနဖိခံဂၤအံၤဆိးက့န့ၣ် ဆိးက့လၢတၢ်ဝံတၢ်ကလၤအဃိလီၤ. အီ မ့ၢ်ကဲသရၣ်နဲၣ်ဒီးတဲခီပညီန့ၣ် နီၢ်အ့ရ့အမိၢ်န့ၣ် အသူဝဲဒၣ်တၢ်ဝံတၢ်ကလၤဘျီန့ၣ် မၤဆိးက့ဒီးယဖိန့ၣ် မ့ၢ်ဝဲလဲၣ် တမ့ၢ်ဘၣ်. နီၢ်အ့ရ့အမိၢ်န့ၣ် တမ့ၢ်သူတၢ်ဝံတၢ်ကလၤအဃိ မၤဆိးက့အီၤနဖိတမ့ၢ်ဘၣ်. ဘၣ်ဆၣ်သနာ်က့ မ့ၢ်လၢနဖိန့ၣ် အဆိးက့အဃိသတး နီၢ်အ့ရ့အမိၢ်န့ၣ် နမ့ၢ်လဲၤဃ့သကွံ လဲၤဃ့ကညးဒၣ်က့ၤအီၤန့ၣ် ဘၣ်ဒီးအဝဲမ့ၢ်က့ၤတဲပျးဒၣ်က့ၤ တၢ်ဝံတၢ်ကလၤန့ၣ် တၢ်ဝံတၢ်ကလၤန့ၣ် ကမၤထူၣ်ဖျဲးဒၣ်က့ၤနဖိသ့. တဘျီန့ၣ် စီၤချံၣ်အပၢ်န့ၣ် က့ၤနီၣ်ထီၣ်ဘၣ်ဒၣ်က့ၤလၢ နီၢ်အ့ရ့အပၢ်အကလၤဟဲတဲပျးအီၤလၢဘၣ်ပလီၢ်သး ဘၣ်အိၣ်ယံၤဒီးအဟံၣ်ဖိဃီဖိ, မ့တမ့ၢ်ဘၣ်န့ၣ် တၢ်ကမၤကီမၤခဲအီၤအဃိသတးန့ၣ် အဝဲက့ၤနီၣ်ထီၣ်ဘၣ်ဒၣ်အံၤနီၤ. ဖဲန့ၣ် မ်သရၣ်တဲအီၤ, နမ့ၢ်အဲၣ်ဒိးမၢလၢနဖိခံဂၤအံၤမူဒ်န့ၣ် နဘၣ်လဲၤဃ့ကညးဒၣ်က့ၤ နီၢ်အ့ရ့အမိၢ်လီၤ. နမ့ၢ်တလဲၤဃ့ကညးဘၣ်ဒီး နဖိန့ၣ်သံကြီသ့လီၤ. တၢ်တဲအီၤယဲန့ၣ်ဘၣ်ဒီး တၢ်က့ၤဒၣ်က့ၤလီၤနီၤ. ဖဲန့ၣ်ဝံၤအလီၢ်ခံဘၣ်ဒီး တဘျီန့ၣ် စီၤချံၣ်အပၢ်န့ၣ် တၢ်ကိၢ်တၢ်ဂီၤထီၣ်လံနီၤ. တၢ်ကိၢ်တၢ်ဂီၤထီၣ်ဝံၤဒီး ဖဲန့ၣ် အမါဟဲလၢအအိၣ်ဘၣ်ဒီး အမါလၢသ့ၣ်လၢမဲာ်ထံမဲာ်နိ, အမါတဲအီၤ, တၢ်အံၤပကမၤအံၤလဲၣ်ဝါ. ခဲကဲန့ၣ် ပဖိခံဂၤနာ်သ့ၣ် တၢ်ဆူးတၢ်ဆါဝဲအံၤ အီၣ်မးအီၣ်ဒီးဘိကသံနီၢ်ဆါလံ. တၢ်ယတူၢ်တန့ၢ်လၢၤဘၣ်, ဘၣ်မၤဒ်ယလဲၤမၤဒွးတဘၣ်လၢၤဘၣ်. ဒီးဖဲန့ၣ် စီၤချံၣ်အပၢ်န့ၣ်တဲဒၣ်အမါ, ဖဲမဟါနာ်သ့ၣ် မ်သရၣ်န့ၣ်တဲပှၤလၢအဝဲမၤစၢၤပှၤတဘၣ်တၢ်နီတမံၤလၢၤဘၣ်. အတဲဝဲဒၣ်လၢပဖိခံဂၤအံၤ ဘၣ်ဆူးဘၣ်ဆါန့ၣ် အကဲဝဲဒၣ်တၢ်ဝံတၢ်ကလၤတမံၤမံၤလၢမၤဆူးမၤဆါဝဲသ့ၣ်လီၤ. ဘၣ်ဒုးန့ၣ် အဝဲမၢယလဲၤဃ့သကွံဃ့ကညးဒၣ်က့ၤ နီၢ်အ့ရ့အမိၢ်, နီၢ်အ့ရ့အမိၢ်, ဒီးဘၣ်လီၤဘၣ်လဲၤဃ့ကညးနီၢ်အ့ရ့အမိၢ်, အဝဲမၤပဖိတၢ်တမံၤမံၤဟီဧါ. မ်သရၣ်တဲဝဲဒၣ်လၢ နီၢ်အ့ရ့အမိၢ်န့ၣ်ဒီး အဝဲန့ၣ်အိၣ်ဒီး တၢ်ရ့လိာ်မုာ်လိာ်ဒီးတၢ်ဝံတၢ်ကလၤအဃိသတးန့ၣ် အဝဲတဂၤလီၤ. မ့ၢ်လဲၤဃ့ကညးဒၣ်က့ၤ တၢ်ဝံတၢ်ကလၤလၢကကပတုာ်ဒၣ်က့ၤပဖိတၢ်ဆူးတၢ်ဆါန့ၣ် အဝဲတဂၤလီၤဃ့ကညးသ့ဒီးအဃိသတး အဝဲမၢယလဲၤဃ့ကညးဝဲဒၣ်. အမါဆိကမိၣ်တၢ်ကၠိဖိမးလီၤ အမါတဲ, အတၢ်အံၤဒုးတကဲထီၣ်ဘၣ် တကဲထီၣ်ဘၣ်. ယတအဲၣ်ဒိးမၢနလဲၤဂဲၤဆၢထၢၣ်လဲၤဃ့သကွံဃ့ကညးဝဲနီၢ်အ့ရ့အမိၢ်လၢ တၢ်လီၤမဲာ်တူၢ်လီၤမဲာ်ဆှးအပူၤ, နမၤကဲန့ၣ်ဒုး နမံၤလီၤဝဲယၤတပ့ၢ်ဘၣ်တပ့ၢ်ဘၣ်. ယမ့ၢ်သံမးန့ၣ် ယတအဲၣ်ဒိးမၢဝဲသ့ၣ်လဲၤဃ့ နသုလဲၤဃ့ကညးဝဲသ့ၣ်ဘၣ်. မၤယၤနာ်သ့ၣ်ယဒွးတဘၣ်လၢၤဘၣ် ယၤသ့ၣ်ယလီၤဘှံးလီၤတီၤ ယလီၤဘှံးလီၤဘှါလၢာ်လံ. ယတအဲၣ်ဒိးမၢလၢပဖိသံယ့ၢ်ဘၣ်. ဒီးယၤသ့ၣ်ယတအဲၣ်ဒိးမၢလၢယဖိသံယ့ၢ်ဘၣ် တၢ်မုၢ်အီၤဒုး မ့မ့ၢ်နသုမ့ၢ်ဘၣ်လဲၤဃ့ကညးဝဲဒၣ်နီၢ်အ့ရ့အမိၢ်ဒုး တၢ်ထံၣ်န့ၣ်ဒုးလၢလီၤမးတကဲထီၣ်ဘၣ်. ဖဲန့ၣ်ဝံၤလီၢ်ခံတသီသီဒီးဖိတကိးညၣ်လီၤ. ခံသီသီဒီးအဝဲသ့ၣ်ဖိတကိးညၣ်လီၤ. ဖဲန့ၣ် စီၤချံၣ်အမိၢ်န့ၣ် ပှၤသူၣ်တမုာ်သးတမုာ်လၢၤဘၣ်. ကွၢ်လီၤဒီးအဖိခံဂၤန့ၣ် ဟီၣ်ဒီးနံၤနံၤဒီးနၤနၤ, ဟီၣ်ဒီးဟီၣ် ဟီၣ်ဒီးဟီၣ်ဘျီဒီး တဲဝဲဒၣ်အဖိခံဂၤန့ၣ်, ဒီးဖိမုၣ်ဖိခွါသ့ၣ်ဧၢ, ဝံသးစူၤပၢၢ်ထီၣ်ဟီ အိၣ်ဆူၣ်အိၣ်ချ့ထီၣ်မး. ဝံသးစူၤလီၤတဘၣ်ပျဲ ပဒုၣ်ပဒါ ကဲဝဲဒၣ်ပတၢ်မုၢ်လၢ်တဂ့ၤ. ဒီးဖဲန့ၣ်ဟီၣ်ဒီးဟီၣ် ဟီၣ်ဒီးဟီၣ်လီၤ. ဒီးမ့မ့ၢ်လၢနီၢ်အ့ရ့အမိၢ်န့ၣ်အီၤဒုး, နီၢ်အ့ရ့အပၢ်ကလးန့ၣ် ဟဲလိၣ်ဖျါထီၣ်သးလၢနီၢ်အ့ရ့အမိၢ်မဲာ်ညါဘျီဒုး တဲဝဲဒၣ်, မါဧၢ, ခဲကအုန့ၣ် စီၤချံၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ မ့ၢ်ဟဲသကွံဟဲဃ့ကညးနၤန့ၣ် တလိၣ်ပျၢ်ဝဲသ့ၣ်တၢ်ကမၣ်တဂ့ၤ, တလိၣ်မၤဘူးတဂ့ၤ. အတဲပျးဝဲဒၣ်ကဲန့ၣ်ဘျီဒုး အလီၤမၢ်ဆူၣ်ဘၣ်လီၤနီၤ. တဘျီန့ၣ် မ့မ့ၢ်လၢစီၤချံၣ်အမိၢ်ဒုးန့ၣ် တုၤမ့ၢ်အဝဲထံၣ်ဝဲဒၣ်အဖိဝဲန့ၣ် ဖိခံဂၤန့ၣ် နီၢ်တဃိးလိာ်သးဘၣ်, တသီသီတသီသီဘၣ်န့ၣ် အကစၢ်တူၢ်တန့ၢ်ဘၣ်ဒီး အကစၢ်ကလဲၤဃ့ကညးနာ်က့ၤ နီၢ်အ့ရ့အမိၢ်လီၤ. တုၤမ့ၢ်အဝဲကလဲၤဘၣ်ဒုး ဖဲန့ၣ်အဝၤပတုာ်အဝၤတဲအီၤ, ဒီးနကလဲၤဖဲလဲၣ်မး, ဒီးယကလဲၤဖဲလဲၣ်, ခဲကဲယဆိကမိၣ်ယကလဲၤဃ့သကွံဃ့ကညးနာ်က့ၤ နီၢ်အ့ရ့အမိၢ်န့ၣ်လီၤ. ယတူၢ်တန့ၢ်လၢၤဘၣ် ပဖိခံဂၤတဃိးအီၣ်နီတဘျီလၢၤဘၣ် ကသံလီၤ, ဘၣ်လဲၤဃ့ကညးဒၣ်လီၤ. အမါလဲၤဃ့ကညးတဂ့ၤ, မ့ၢ်လဲၤဃ့ကညးဒုးတသ့ဘၣ်. မၤတဘၣ်ဘၣ်, ယတူၢ်တပ့ၢ်လၢၤဘၣ်. ဘၣ်ဒီးဝဲလဲၤဝဲန့ၣ် အဝဲလဲၤလဲၤလဲၤဘျီဒီး အဝဲထံၣ်ဝဲဒၣ်နီၢ်အ့ရ့ၣ်အမိၢ်လၢကျဲဘျီန့ၣ် အဝဲလဲၤပတုာ်ဝဲဒၣ်နီၢ်အ့ရ့ၣ်အမိၢ်ဘျီတဲဝဲဒၣ်, ခွါမုၣ်ဧၢ ဝံသးစူၤလီၤ. အကစၢ်ချ့လီၤပယၤခီၣ်ဘျီဒီး ဃ့ကညးဝဲဒၣ်, သးကညီၤဘၣ်ယၤ သးကညီၤဘၣ်ယဖိသ့ၣ်မး. ဒ်သိးပဝဲပကဲဒၣ်မိၢ်ကဒဲကဒဲ, ပဝဲပကဲနီၢ်ဆါမါကဒဲကဒဲ, ပကဲနီၢ်ဆါပိာ်မုၣ်ကဒဲကဒဲလီၤ. နသ့ၣ်ညါယတၢ်တူၢ်ဘၣ်လီၤခဲကဲ ယဖိသ့ၣ်န့ၣ် ဘၣ်ဆူးဘၣ်ဆါ ယတူၢ်တန့ၢ်လၢၤဘၣ်. ယဃ့ကညးဘၣ်နၤလီၤ. မ်သရၣ်တဲဝဲဒၣ်လၢနၤတဂၤလီၤ, နမ့ၢ်ပတုာ်န့ၢ်တၢ်ဝံတၢ်ကလးလၢ ကမၤဆူးမၤဆါယဖိန့ၣ် နပတုာ်န့ၢ်လီၤ. အဃိသတးဝံသးစူၤမး သးကညီၤဘၣ်မၤဘျါဝဲယဖိအံၤမး. အဝဲဃ့ကညး ဃ့ကညး ဃ့ကညးဘျီဒုး ဖဲန့ၣ်နီၢ်အ့ရ့ၣ်အမိၢ်တဲအီၤ, ဂဲၤဆၢထၢၣ်, ကဂဲၤဆၢထၢၣ်ဝံၤဒီးတၢ်တဲအီၤ, ယကတဲနၤ, နဖိသ့ၣ်ဘၣ်ဆူးဘၣ်ဆါန့ၣ် အတဘၣ်ဆဲးလၢၤယၤဘၣ်. ယတမၤဆူးမၤဆါနဖိသ့ၣ်ယဲၢ်ဘၣ်. ခဲကဲနဖိသ့ၣ်ကဲထီၣ်တမံၤတမံၤန့ၣ် တဘၣ်ဆဲးလၢၤယၤဘၣ်. ဘျီဒုးန့ၣ် ဒ်သိးနတဲအသိးလီၤ, ယမ့ၢ်ပတုာ်တၢ်ဝံတၢ်ကလးမံၤန့ၢ်အီၤဒုးန့ၣ်, ယကပတုာ်အဂီၢ်ဒီး ယဆိကမိၣ်ယတအဲၣ်ဒိးပတုာ်အီၤဘၣ်မနုၤအဃိနသ့ၣ်ညါ, နဝၤန့ၣ် အတကဲပှၤဂ့ၤပှၤဝါဘၣ်အဃိသတးလီၤ. ခဲကဲနဝၤန့ၣ် ဟးလူၤမၤတၢ်တဂ့ၤတဝါ, ဟးလူၤမၤတၢ်အၢတၢ်သီလံန့ၣ် နၤဒုးန့ၣ် နအိၣ်လၢနဝၤလီၢ်ခံဘျီန့ၣ် နဟ့ၣ်ဂံၢ်ဟ့ၣ်ဘါနဝၤယံၤ, နတတဲနဝၤယံၤဘၣ်, နတသိၣ်သီနဝၤယံၤဘၣ်, နဟ့ၣ်ဂံၢ်ဟ့ၣ်ဘါနဝၤယဲန့ၣ်ဘျီဒုး အတကဲထီၣ်ဘၣ်. ယမၤစၢၤနသုတသ့ဘၣ်, နသုတၢ်ကီတၢ်ခဲဒီး သုတၢ်ကီတၢ်ခဲလီၤ တဘၣ်ဆဲးလၢၤယၤဘၣ်. နီၢ်အ့ရ့ၣ်အမိၢ်တဲယဲန့ၣ်ဝံၤဘျီဒီး ကစၢ်က့ၤဒၣ်လီၤနီၤ. ဖဲန့ၣ်မ့ၢ်စီၤချံအမိၢ်ဒ်န့ၣ် သူၣ်ဘၣ်ဒိသးဘၣ်ဒိတဲဝဲဒၣ် အ့ တၢ်အံၤဒုး ယကျဲဒုးကတၢၢ်လံဧါသ့. ဖဲန့ၣ် ကစၢ်မဲာ်ထံလီၤဘျီဒီး ကစၢ်က့ၤဒၣ်အံၤလၢဟံၣ်လီၤနီၤ. ဒီးတုၤမ့ၢ်အဝဲဟဲက့ၤတုၤလၢဟံၣ်ဘျီဒီး ကစၢ်ထံၣ်လၢအဖိမုၣ်ဒီးဖိခွါဖိခံဂၤန့ၣ်သံဘၣ်သးလံ. တဘျီန့ၣ် ကစၢ်နၤသ့ၣ်ဟီၣ်ဒီးဟီၣ် ဟီၣ်ဒီးဟီၣ်လီၤ, အဝၤနၤသ့ၣ်ဟီၣ်ဒီးဟီၣ်, အဖိခွါစီၤချံနၤသ့ၣ်ဟီၣ်ဒီးဟီၣ်လီၤ. ဖဲန့ၣ် အဝဲသ့ၣ်လဲၤခူၣ်လီၤဝဲဒၣ်အဝဲသ့ၣ်ဖိမုၣ်ဖိခွါခံဂၤန့ၣ်ဝံၤ တဘျီန့ၣ် မ့မ့ၢ်လၢစီၤချံအီၤဒ်န့ၣ် တၢ်သူၣ်တမုာ်သးတမုာ်ဒီး တၢ်သူၣ်ဒိၣ်သးဖျိးပူၤန့ၣ်န့ၣ် ဘၣ်တနံၤန့ၣ်ထံၣ်ဝဲဒၣ်လၢ အလဲၤကွၢ်စူၣ်ဝဲဒၣ် အဝဲနီၢ်အ့ရ့ၣ်န့ၣ် လဲၤခးအီၣ်ဒၣ်လၢပှၢ်ကျါနၤ, လဲၤဃုခးအီၣ်တၢ်ဖိတၢ်လံၤဘျီဒ်န့ၣ် အဝဲလဲၤအံၤဖဲန့ၣ် စီၤချံလဲၤလဲၤဘျီဒ်န့ၣ် စီၤချံဟးလူၤကွၢ်စူၣ်ကွၢ်စူၣ်ဘျီဒီး အဝဲကခးသံဝဲဒၣ် နီၢ်အ့ရ့ၣ်မး. ဖဲန့ၣ် အဝဲခးလီၤဝဲဒၣ်လီၤ. အတၢ်န့ၣ်တပျၢ်သးနီၤ, တဘၣ်နီၢ်အ့ရ့ၣ်ဘၣ်. ဖဲန့ၣ်နီၢ်အ့ရ့ၣ်နၤသ့ၣ်ပလီၢ်သးသ့ၣ်ညါလံဘျီဒ်န့ၣ် စီၤချံန့ၣ်တဲအီၤ, နီၢ်အ့ရ့ၣ် မ့ၢ်လၢနၤဒီးနမိၢ်ခံဂၤန့ၣ် နသုမၤသံဝဲဒၣ်ယဒ့မုၣ်လၢယဒ့ဖိအဃိသတး ခဲကဲန့ၣ် ယကမၤသံနၤဒ်သိးဆၣ်ဖိကီၢ်ဖိတဒုလီၤ. ပှၢ်တဘျီဖဲန့ၣ် နီၢ်အ့ရ့ၣ်တဲဝဲဒၣ်, မ့ၢ်လၢနမၤသံဝဲဒၣ်ယဒ့မုၣ်အဃိသတးန့ၣ် ခဲခဲအံၤန့ၣ် တၢ်အၢတၢ်သီတၢ်ဒဲးဘးန့ၣ်က့ၤလူၤဒါက့ၤနဒ့မုၣ်လၢနဒ့ဖိလံ. မ့ၢ်လၢနမိၢ်နပၢ်သ့ၣ်နၤသ့ၣ် တၢ်အၢတၢ်သီလူၤဝဲသ့ၣ်လံ. ခဲခဲယကမၤသံလၢနၤဟီ, မၤသံနၤဝံၤဘျီန့ၣ် ယကမၤသံဒါက့ၤနမိၢ်နပၢ်န့ၣ် တဲဝဲဒၣ်. ဖဲန့ၣ်နီၢ်အ့ရ့ၣ်ခးအီၤယဲလီၤ. ပှၢ်ဖဲန့ၣ်တဘျီန့ၣ် နၤခးယၤခးလီၤနၤဧၢ. တဘျီန့ၣ် နီၢ်အ့ရ့ၣ်ခးဘၣ်တီတီစီၤချံစုဒုၣ်လီၤနီၤ. ဘၣ်ဒုၣ်ဂီၤ စီၤချံန့ၣ်လီၤဃံၤလၢခံ စီၤချံက့ၤစံၣ်လီၤ, က့ၤစံၣ်တဖိဖဲန့ၣ်လီၤ. က့ၤစံၣ်တဖိ က့ၤစံၣ် က့ၤစံၣ် မ့မ့ၢ်နီၢ်အ့ရ့ၣ်နၤသ့ၣ်တညၣ်ဘၣ်နီၤ. ကဲပိာ်မုၣ်နၤသ့ၣ်ခးဒၣ်န့ၣ်ဖးတီညါ. အဂၤတမံၤအီၤဒ်န့ၣ် အကစၢ်တူၢ်ဘၣ်ခီၣ်ဘၣ်ဒၣ်အါတလၢလံဘျီန့ၣ် အကစၢ်တူၢ်တန့ၢ်လၢၤဘၣ်နီၤ. အတူၢ်တန့ၢ်လၢၤဘၣ်အဃိသတး အကစၢ်နၤသ့ၣ်ဂုာ်ကျဲးစၢးခးလၢအဂ့ၤကတၢၢ်လီၤ. ဒီးမ့မ့ၢ်စီၤချံအီၤဒ်န့ၣ် ကစၢ်က့ၤတခီခီတီၢ်နဲၣ်တီၢ်နဲၣ်တၢ်စုအီၤဒ်ဆါဒီးတၢ် က့ၤက့ၤက့ၤဘျီဒီး ကစၢ်က့ၤတုၤဘျီ ကစၢ်ကိးဝဲဒၣ် ဝဲပၢ် ပၢ် ပၢ် ယတဲ, ဟဲကွၢ်ယၤဒ်လၢယဘၣ်ဒိဒ်ယတဲဝဲဒၣ်. တဘျီန့ၣ် အပၢ်နၤသ့ၣ်ဟဲစံၣ်လီၤကရီလၢဟံၣ်ခီၣ်ထံးဘျီဒီး ဟဲကွၢ်ဝဲဒၣ်ဖိခွါစုန့ၣ် ဘၣ်ဒိဝဲဒၣ်နီၤ. ကစၢ်တဲ ဒီးဖိခွါန့ၣ် တၢ်နကဲထီၣ်သးယလဲၣ်. ဖဲန့ၣ်အမိၢ်နၤသ့ၣ်ဟဲယံၤ ဘၣ်တဲဝဲဒၣ် မိၢ်ဒီးမုၢ်က လၢပှၢ်ကျါပူၤန့ၣ် ယၤလၢ နီၢ်အ့ရ့ၣ်န့ၣ် ပအ့ၣ်လိာ်သး မုၢ်ကပအ့ၣ်လိာ်သးဘျီဒီး ပခးသံလိာ်သး, ခးသံလိာ်သးဘျီဒီး အကစၢ်ခးဘၣ်တတီၢ်ယစုလီၤ. တၢ်မုၢ်အီၤဒီး ယတဘၣ်နီတမံၤဘၣ်. တၢ်န့ၣ်အစုဆါအံၤနီၤ. ဖဲန့ၣ်အပၢ်ဒီးပှံထီၣ်တၢ်လၢက့ၤ အပၢ်န့ၣ်လဲၤထီၣ်ဟံးဝဲဒၣ်ဃဲးဖးဒိၣ်တဘိဘၣ် ဟဲက့ၤလီၤဘျီဒီး အပၢ်တဲ ယကလဲၤမၤသံဒၣ်ယဝဲဒူၣ်အံၤဒ် ဖဲန့ၣ်ဖိခွါတဲအီၤ ပၢ်အံၤ တဘၣ်တၢ်နီတမံၤဘၣ်, ယတလိၣ်လဲၤမၤသံဘၣ်လံ ဘၣ်နီတမံၤဘၣ်. အပၢ်တကနၣ်ကလုၢ်ဘၣ် အပၢ်လဲၤလီၤ. ဖဲန့ၣ် အပၢ်လဲၤလၢကျဲလဲၤလဲၤလဲၤဒီး လဲၤဒီးလဲၤလဲၤဒီး အဝဲတိၢ်နီၣ်လၢ အဝဲ နီၢ်အ့ရ့ၣ်အပၢ်ကလါန့ၣ်, နီၢ်အ့ရ့ၣ်အပၢ်န့ၣ်ဟဲထူၣ်ဖျါအီၣ်သးဘျီန့ၣ် နီၢ်အ့ရ့ၣ်အပၢ်ကွၢ်ဒီး ပှၤတဂၤအံၤဒုးကလဲၤမၤသံညီယဖိမုၣ်ဒီးယမါလီၤ. တဘျီန့ၣ် နီၢ်အ့ရ့ၣ်အပၢ်န့ၣ် မၤသံဟ့ၣ်ဒုးဝဲဒၣ်တၢ်စုၣ် ဂီၤန့ၢ်ဝဲဒၣ်တၢ်စုၣ်လၢစီၤချံအပၢ်ပူၤန့ၣ်, ဂီၤန့ၢ်ဝဲဒၣ်ဘၣ်ဒီး စီၤချံအပၢ်ဖဲန့ၣ် သးတပှဲၤလၢၤဘၣ်, သးတပှဲၤလၢၤဘၣ် ဘှီးထီၣ်တၢ်သွံၣ်လီၤ. ဘှီးထီၣ်တၢ်သွံၣ်ဘၣ်ဒီး လီၤဃံသံဖဲန့ၣ်တဘျီဃီလီၤနီၤ. ဒီးဖဲန့ၣ် ခံလါသၢလါလဲၤပူၤကွံာ်လံ. ခံလါသၢလါလဲၤပူၤကွံာ် တဘျီန့ၣ် ဘၣ်တနံၤန့ၣ်လၢပှၢ်ပူၤန့ၣ် စီၤချံန့ၣ် အခီၣ်ဘၣ်တံၢ်လၢထုနီၤ. ပှၤဆဲးထု ပှၤဆဲးအခီၣ်လဲၤဘၣ်တံၢ်ဒီး ကၢ်ဃိးတန့ၢ်လီၤဒီး ဃိးတန့ၢ်အီၤဘၣ်ဒီး ကၢ်ကိးပသူကိးဝဲဒၣ်တၢ်မၤစၢၤလီၤ. ကစၢ်ကိးဒီးကိး ကိးဒီးကိးဘျီ တဲဝဲဒၣ် မတၤတဂၤအိၣ်ဖဲန့ၣ်တဂၤလဲၣ်, ပှၤလၢအိၣ်တဂၤဒီး ဟဲမၤစၢၤဝဲယၤတထံၣ်, တၢ်အံၤခီၣ်ဆးဒိၣ်မးလီၤ. ဖဲန့ၣ်ဘၣ်လၢနီၢ်အ့ရ့ၤနၤသ့ၣ်ဟဲတုၤအီၤဒီး နီၢ်အ့ရ့ၤနၤသ့ၣ်ဟးလူၤခးတၢ်လၢပှၢ်လၢ်ကျါဘၣ်ဒီး ဝဲထံၣ်ဝဲဒၣ် စီၤချံန့ၣ် အခီၣ်ဘၣ်တံၢ်ဘၣ်ဒီး အကစၢ်နံၤဆဲးအဲးဝဲဒၣ်လီၤ ဘျီန့ၣ်, ကစၢ်နံၤဆဲးအဲးဘျီတဲဝဲဒၣ် ဒီးဖလီၢ် ပှၤဒူပှၤဖိးစီၤချံတဂၤအံၤဘၣ်ဒိလံမုၢ်, ဂဲၤဆၢထၢၣ်တန့ၢ်လၢၤမုၢ်န့ၣ်, အခဲအံၤတတီၤန့ၣ် ယကွၢ်ဃဲဃဲလီၤ နသုတၢ်ဒဲးဘး နက့ၤလူၤဒၣ်နသုတမံၤဝံၤတမံၤလီၤ. ဘၣ်န့ၣ်ဘၣ်မနုၤအဃိလဲၣ် နဘၣ်မၤသံယဒ့မုၣ်လဲၣ်န့ၣ် ယဒွးမးတဘၣ်ဘၣ်. ယဒ့မုၣ်န့ၣ် ယအဲၣ်ဒိၣ်ကတၢၢ်လီၤ. အလဲၤပူၤကွံာ်လၢခံလါသၢလါ တၢ်မနုၤယဆိကမိၣ်တဘၣ်ဘၣ်, ဘၣ်မနုၤအဃိနဘၣ်မၤသံလဲၣ်န့ၣ် နီၢ်အ့ရ့ၤ, ကနၣ်ယတဲဒၣ်လံ, ယတမၤသံနဒ့မုၣ်နီတထံၣ်ဘၣ်. မ့ၢ်ယဲနအဲၣ်ဒိးတဲလၢယၤန့ၣ် ယပျုၢ် နအဲၣ်ဒိးတဲလၢယဟးလူၤတဲကြီတၢ်သု, နအဲၣ်ဒိးတဲလၢနတမၤသံယဒ့မုၣ်ဘၣ် ယဟးလူၤတဲကြီတၢ်လီၤသု. အၢယၤ, မ့မ့ၢ်ကဲနဒီးဝံၤလီၤ, မ့ၢ်ယဲယၤသ့ၣ်ယကက့ၤဒၣ်လၢယကစၢ်လီၢ်ယကစၢ်ကျဲလီၤ. နီၢ်အ့ရ့ၤဝံသးစူၤလီၤ သူၣ်ကညီၤသးကညီၤကွၢ်ယၤတထံၣ်မး, ပာ်တ့ၢ်ယၤဖဲဖဲတဂၤတဂ့ၤ ခဲကဲ ယလိၣ်ဘၣ်နတၢ်မၤစၢၤနီၢ်ကီၢ်လီၤ ယခီၣ်ဂၤဘၣ်တံၢ်န့ၣ် ယဃိးတန့ၢ်ဘၣ်. မ့မ့ၢ်ကဲန့ၣ်န့ၣ် ယအဲၣ်ဒိးသံကွၢ်နၤတၢ်သံကွၢ်တထံၣ်လီၤ နစံးဆၢယၤမိၢ်မိၢ်နီၢ်နီၢ်ဒံး, အဘၣ်မနုၤအဃိနဘၣ်မၤသံ နဘၣ်ခးသံယဒ့မုၣ်လဲၣ်. မ့ၢ်ယဒ့မုၣ်မၤယဂီၢ်နၤမတၤ နတဲပျးအီၣ်ယၤဒ်ဧါ. ဘျီဖဲန့ၣ် စီၤချံၣ်န့ၣ်တဲပျးဒၣ်က့ၤတၢ်မ့ၢ်တၢ်တီလီၤနီၤ. တဲဝဲဒၣ်လၢအဝဲလဲၤဟးလူၤခးတၢ်လၢပှၢ်ပူၤဆၢကတီၢ်န့ၣ် ဟးလူၤခးအီၣ်တၢ်ဆၢကတီၢ်န့ၣ်, အဝဲဟးလူၤခးကကွၢ်ကွၢ်ဒီး အဝဲထံၣ်ဝဲဒၣ်လၢတၢ်ကဒုကဒုမၤသး, တၢ်အိၣ်တဒုဖဲန့ၣ်ဒီး အဝဲဆိကမိၣ်သးလၢဆၣ်ဖိကီၢ်ဖိနီၤ. န့ၣ်အီၤဒုးကဲဝဲဒၣ် နီၢ်အ့ရ့ၤအဒ့မုၣ် ဘၣ်ဆၣ်သနာ်က့ အကစၢ်တထံၣ်ဘၣ် အဆိကမိၣ်လၢကဲဆၣ်ဖိကီၢ်ဖိသး အကစၢ်လဲၤခးဘၣ်လီၤ. တုၤလၢအဝဲလဲၤခးဝံၤဘၣ်ဒီး အကစၢ်လဲၤစံၣ်ကွၢ်ဝဲဒၣ်ဒီး စံၣ်ကွၢ်ဒီးကဲထီၣ်ဒၣ်လၢနီၢ်အ့ရ့ၤအဒ့မုၣ်အဃိသတးဒီး အကစၢ်က့ၤစံၣ်ဖျိးဒၣ်လၢအကစၢ်ဟံၣ်လီၤနီၤ. အဃိသတးတမ့ၢ်လၢယအဲၣ်ဒိးခးသံနဒ့မုၣ်အဃိ ယခးတမ့ၢ်ဘၣ်, ကဲဝဲဒၣ်တပျံၤတပျၢ်ဒီး ယဆိကမိၣ်သးလၢကဲဆၣ်ဖိကီၢ်ဖိအဃိသတး ယလဲၤခးဘၣ်ဒၣ်လီၤ. ဝံသးစူၤယၤလီၤ. မ့မ့ၢ်ကဲန့ၣ်အီၤဒီး နမ့ၢ်ခးဘၣ်တပျံၤတပျၢ် နမ့ၢ်ဆိကမိၣ်လၢဆၣ်ဖိကီၢ်ဖိအီၤဒီး နမ့ၢ်ထံၣ်လၢနခးဘၣ်ယဒ့မုၣ်ဒီး ဘၣ်မနုၤအဃိနတမၤစၢၤအီၤဘၣ်လဲၣ်. နမ့ၢ်မၤစၢၤအီၤန့ၣ် ဘၣ်ဒီးတမ့ၢ်အကသံကြီဘၣ်. တၢ်မ့ၢ်သးနပာ်တ့ၢ်အီၤကဲဘျီ နက့ၤစံၣ်ကဒါက့ၤလီၤ. အဃိသတး နတဲမတၤတဂ့ၤမတၤတဂ့ၤ ယကခးသံနၤဖဲလီၤ. ဒီးဝံသးစူၤလီၤ. နီၢ်အ့ရ့ၤ ယဃ့ကညးဘၣ်နၤလီၤ ခးသံယၤတဂ့ၤမး ယဃ့ဝံသးစူၤနၤလီၤ. ယဃ့ကညးနၤလၢယသးဒီဖျၢၣ်ညါလီၤ. ပှၤတဘျီန့ၣ် စီၤချံၣ်ဃ့ကညးအီၤဘၣ်ဒီး ကစၢ်နၤသ့ၣ်ဆိကမိၣ်ဒၣ်ဂ့ၤနီၤ, တၢ်ဒုးယမ့ၢ်စဲးမၤဒၣ်ဂ့ၤ တၢ်ကဲအံၤဒုး လၢခံဘၣ်ပခံဂၤပခံဒုၣ်ဒုး တၢ်ဃူတၢ်ဖိးဒီးတၢ်မုာ်တၢ်ခုၣ်ဒုးတအိၣ်လၢၤဘၣ်အံၤ. အဃိသတး မ့ၢ်တခးသံ မ့ၢ်တမၤသံဝဲညီဘၣ်န့ၣ်ဂ့ၤကတၢၢ်လီၤ. တၢ်အတၢ်အိၣ်မူပူၤနၤသ့ၣ်တမၤသံဘၣ်ညီနီတဘျီဘၣ်နီၤ. ဖဲန့ၣ်ဘၣ်ဒုး နီၢ်အ့ရ့ၤနၤသ့ၣ် ဃဲလီၤမၤစၢၤဝဲဒၣ်စီၤချံၣ်လီၤ. မၤစၢၤထုးထီၣ်ဝဲဒၣ်အခီၣ်လၢတၢ်ထုးဂၤန့ၣ်ပူၤဘၣ်ဒုး အဝဲဟဲက့ၤ မၤစၢၤ ဟဲက့ၤဖီၣ်စၢၤဝဲဒၣ်စီၤချံၣ်န့ၣ်, အဝဲသ့ၣ်ဟဲက့ၤ ဟဲက့ၤ စီၤချံၣ်ဟဲက့ၤ ဟဲက့ၤထီၣ်နဲထီၣ်နဲဘၣ်ဒုး, တုၤမ့ၢ်ဟဲက့ၤတုၤလၢဟံၣ်ဘၣ်ဒုး ဖဲန့ၣ်အမိၢ်အိၣ်, အကကိးအမိၢ်လၢခံ အမိၢ်ဟဲထီၣ်ဘၣ်ဒုး အမိၢ်ကွၢ်ဒီး ဘၣ်မၤလၢနီၢ်အ့ရ့ၤပၢ်တဂၤအံၤ, ဖဲန့ၣ်အမိၢ်တကျၢၤဘၣ် ဒီးဖဲန့ၣ်အမိၢ်တဲဒီးမ့ၢ်ကဲထီၣ်သးယဲလဲၣ်, မ့ၢ်နီၢ်အ့ရ့ၤအီၤဒုး ဟဲက့ၤပာ်တ့ၢ်မၤစၢၤအီၤဘၣ်ဒုး ကစၢ်က့ၤဒၣ်အံၤလီၤ. တဘျီန့ၣ် စီၤချံၣ်တဲပျးဝဲဒၣ်အမိၢ်, တဲဒၣ်မိၢ် ယၤနၤသ့ၣ် ယဒွးတဘၣ် ယလဲၤခးအီၣ်တၢ်ဒီးလဲၤလဲၤဒီး လၢပှၢ်ကျါနၤသ့ၣ်လဲၤယီၢ်ကမၣ်ဘၣ်လၢထုးတခါဒီး ယခီၣ်ဘၣ်တံၢ်ယဃိးတန့ၢ်လၢၤဘၣ်. ဖဲန့ၣ် နီၢ်အ့ရ့ၤဟဲတုၤဒီးအဝဲမၤစၢၤယၤလီၤ. အဝဲမ့ၢ်မံတမၤစၢၤယၤဘၣ်ဒီး ယဆိကမိၣ်ဒုး ယၤဒုးယကသံတ့ၢ်လီၤညီဖဲန့ၣ်လီၤ. ဘၣ်န့ၣ်အဂၤတမံၤန့ၣ် နီၢ်အ့ရ့ၤန့ၣ် အဝဲမ့ၢ်ခးသံယၤန့ၣ် ခးသံယၤန့ၣ်လီၤ. တၢ်မုၢ်သးဒီး အဝဲတခးသံယၤဘၣ်. အဝဲတမၤသံယၤဘၣ်. အဃိသတးမိၢ် ယဆိကမိၣ်တၢ်ဂ့ၢ်ဝဲဒုး ပကဘၣ်ဆိကမိၣ်ဒၣ်လီၤတံၢ်လီၤဆဲးလီၤမး. တၢ်ဂ့ၢ်ဝဲလၢပကဲဒုၣ်ဒါသ့ၣ်မတၤသ့ၣ်ဒုး ဆိကမိၣ်ဘၣ်က့ၤဆိကမိၣ်လီၤတံၢ်လီၤဆဲးလီၤ. အဖိခွါတလိၣ်သူၣ်ကညီၤသးကညီၤဝဲသ့ၣ်နီတစဲးတဂ့ၤ. နသ့ၣ်ညါလီၤ အမိၢ်န့ၣ်မၤသံဝဲဒၣ်နပုၢ်နဒ့မုၣ်လၢနပုၢ်ခံဂၤန့ၣ်န့ၣ်. တမ့ၢ်ဘၣ်မိၢ်, ခဲခဲအံၤ တၢ်တမံၤလၢယတတဲပၠးဘၣ်နၤလၢပၢ်ပၢ်ဘၣ်န့ၣ် အိၣ်တမံၤလီၤ. အကဲဝဲဒၣ် နီၢ်အ့ရ့ၤအဒ့မုၣ်န့ၣ်မ့ၢ် အကဲဝဲဒၣ်ယခးသံဘၣ်လီၤ. ဖိခွါ, နလဲၤခးသံဘၣ်အံၤလဲၣ်. မိၢ်မိၢ်တသ့ၣ်ညါနၤတဂၤအံၤဒ်နမၤသးအံၤလဲၣ်, နလဲၤခးသံဘၣ်ဘၣ်လီၤ. တမ့ၢ်ဘၣ်မိၢ်, တမ့ၢ်ယခးသံဘၣ်, အကဲဝဲဒၣ်ယစုတပျၢ်, တမ့ၢ်ယစုတပျၢ်ဘၣ်, ယဆိကမိၣ်သးလၢအကဲဆၣ်ဖိကီၢ်ဖိ ယလဲၤခးဘၣ်လီၤ, အဃိသတးယတဲပၠးနသုတဘူၣ်ဘၣ်. ဒီးဖိခွါဧၢ, လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ကဘၣ်ဒီး ကစၢ်ယွၤဟ့ၣ်ဒုးပှၤတၢ်ဒဲးဘးလၢပကဘၣ်သံ ပကဘၣ်ပှၢ်, ယဆိကမိၣ်သးလၢ အမိၢ်န့ၣ် လဲၤဟဲမၤသံဝဲဒၣ်ပဖိခံဂၤ, ယဆိကမိၣ်သးပတမၤဘၣ်အဝဲသ့ၣ်တၢ်နီတမံၤဘၣ်, ဘၣ်ဒီးအဝဲသ့ၣ်ဟဲမၤသံဒၣ်ပဖိအီၤ, လီၢ်ဃၢၤလၢနၤဟီနလဲၤခးသံဘၣ်ဆိပှၤဖိမုၣ်ဧၢ. တၢ်အံၤနၤတဂၤအံၤဒုး နဖးမုာ်ညါမုာ်ဖိခွါ. ဖဲန့ၣ်ဝံၤလီၢ်ခံဘၣ်ဒီး စီၤချံၣ်အမိၢ်န့ၣ်လဲၤလၢ နီၢ်အ့ရ့ၤအမိၢ်အိၣ်ဘၣ်ဒီး လဲၤဃ့သကွံဃ့ကညးလီၤ တဲဝဲဒၣ်. ဒီးခွါမုၣ်ဧၢ, ယၤနာ်သ့ၣ်ယတသ့ၣ်ညါယဘၣ်ဝံသးစူၤပျၢ်ဘၣ်. ယတၢ်ကမၣ်ဒီးယဖိခွါဒိၣ်တၢ်ကမၣ်မး, ဒီးပဟံၣ်ဖိဃီဖိသ့ၣ်တဖၣ် ပတၢ်ကမၣ်န့ၣ်ပျၢ်ဘၣ်မး. ပဝဲနာ်သ့ၣ်ပတသ့ၣ်ညါယဘၣ်ကဲပတၢ်ကမၣ်အံၤလီၤ. ပျၢ်ဘၣ်မး, ခဲခဲန့ၣ် ပတအဲၣ်ဒိးမၢ, ပတအဲၣ်ဒိးကဲထီၣ်ဒုၣ်ဒါလၢၤယံၣ်ဘၣ်. ပဝဲနာ်သ့ၣ်ပပီၢ်ယၢ်လီၤစ့ၢ်ကီးပသးအံၤလံဘၣ်န့ၣ် ယတသ့ၣ်ညါယံၣ်ဘၣ်. ဘၣ်မနုၤအဃိ ပဘၣ်လဲၤသူၣ်ဟ့သးဟ့လိာ်သးလဲၣ် သ့ၣ်ညါဘၣ် နဝၤသံလီၢ်ခံဘၣ်န့ၣ် ပလဲၤကဲထီၣ်ဒၣ်ဒုၣ်ဒါယဲလဲၣ် မးယဒွးတဘၣ်ဘၣ်. မ့မ့ၢ်ကဲန့ၣ် နမ့ၢ်ဘၣ်သ့ၣ်ညါဘၣ်မနုၤအဃိ ပလဲၤကဲထီၣ်ဒုၣ်ဒါလၢယဝၤသံဝံၤလီၢ်ခံလၢာ်န့ၣ် နဘၣ်သ့ၣ်ညါနီၢ်ကီၢ်ဧါ. နမ့ၢ်ဘၣ်သ့ၣ်ညါန့ၣ် ယကတဲပၠးနၤလဲၣ်. နဝၤန့ၣ် အစဲးယၤလၢပညါဘီၣ်ဟါလံ. အစဲးယၤမးမးလီၤ. အစဲးယၤအဃိသတးန့ၣ် အကစၢ်ကူၣ်သံဝဲဒၣ်ယဝၤ, အကူၣ်သံယဝၤဝံၤဘၣ်ဒီး အကစၢ်လူၤယၤမးလူၤယၤလီၤ. ဟးလူၤယၤနာ်သ့ၣ် ယတတူၢ်လိာ်အီၤနီတဘျီဘၣ်. ယတတူၢ်လိာ်အီၤဘၣ်အဃိသတးန့ၣ် ခဲကဲန့ၣ် အဝဲဟးလူၤမၤဝဲဒၣ်တမံၤဝံၤတမံၤတုၤဒၣ်လဲာ်တၢ်ကီတၢ်ခဲန့ၣ် တုၤအိၣ်တခါတခါတုၤခဲခဲအံၤလီၤ. ပှၤစးထီၣ်ဖဲန့ၣ်ဘၣ်ဒီး စီၤချံၣ်အမိၢ်နာ်သ့ၣ်သ့ၣ်ညါဒၣ်အံၤ တၢ်မ့ၢ်တၢ်တီခဲလၢာ်လံနီၤ. အဝဲသ့ၣ်ခံဒူၣ်န့ၣ်သ့ၣ်ညါဒၣ်အံၤ တၢ်မ့ၢ်တၢ်တီဘၣ်ဒီး ပျၢ်လိာ်သးတဂၤဒီးတဂၤတၢ်ကမၣ်လံနီၤဖဲန့ၣ်. ဒီးဘၣ်ဒၣ်က့ၤလၢခံတဂီၤဘၣ်န့ၣ် မ့ၢ်နီၢ်အ့ရ့န့ၣ် ဟဲဟးလၢစီၤချံၣ်ဟံၣ်န့ၣ်, ဟဲဟးလၢစီၤချံၣ်ဟံၣ်ဘၣ်ဒီး ဟဲဟးဟဲဟးဘၣ်ဒီးဖဲန့ၣ် စီၤချံၣ်နာ်သ့ၣ်တူၢ်လိာ်မုာ်အီၤမိၢ်နီၤ, မ့မ့ၢ် စီၤချံၣ်အမိၢ်နာ်သ့ၣ်တဲ ဒီဖိဒီမုၣ်ဟဲအီၣ်မ့ၤအီထံသၢ တဲဝဲဒၣ်. ကဲ ဒီတမုၢ်ဒီတကိးဒီပုၢ်ဒီဝဲၢ်လီၤ, ပာ်လီၤသးဒီပုၢ်ဒီဝဲၢ်က့ၤဘၣ်လံ, ဘၣ်နီတမံၤဘၣ်, ဟဲအီၣ်မ့ၤအီထံ. ဒီးယၤ နီၢ်အ့ရ့တဲဝဲဒၣ် ဒီးယၤသ့ၣ်ယကလဲၤ ဟးလူၤဃုအီၣ်ခးအီၣ်တၢ်လၢပှၢ်ပူၤဝဲ အဃိသတး ဟဲကိးဝဲဒၣ်အဝဲ စီၤချံၣ်, စီၤချံၣ်မၤမ့ၢ်ပ့ၢ်မး မၤမ့ၢ်ပ့ၢ်ဘၣ်နီတမံၤဘၣ်. အါ နီၢ်အ့ရ့ ယမၤပ့ၢ်ဝဲ လၢပကလဲၤခံဂၤဒ်သိးသိး, ပလဲၤခံဂၤဘၣ်ဒီး အဝဲသ့ၣ်ခံဂၤကွဲးလိာ်သးဘၣ်လဲၤဝဲန့ၣ်နီၤ. အဝဲသ့ၣ်ဟးလူၤခးအီၣ်တၢ်ဖိတၢ်လံၤသ့ၣ် လၢခံဝဲန့ၣ် အဝဲသ့ၣ်ခံဂၤန့ၣ် ကဲအီၣ်ဒီသကိး best friend ယလီၤနီၤ. ဒီးဖဲန့ၣ် အဝဲသ့ၣ်န့ၣ် အိၣ်ဘၣ်ဒၣ်က့ၤမုာ်မုာ်ခုၣ်ခုၣ်ဘၣ်န့ၣ် ပူၤဒုးကတၢၢ်ဝဲဖဲန့ၣ်လီၤနီၤ. အဝဲသ့ၣ်ခံဂၤန့ၣ်အီၤဒုး မ့ၢ်ကဲထီၣ်ဒီးတၢ်အဲၣ်တီဧါ တကဲထီၣ်ဒီးတၢ်အဲၣ်တီဧါဒုး ယတသ့ၣ်ညါဘၣ်နီၤ, ကဲဝဲဒၣ်တၢ်တဲဝဲန့ၣ် ကတၢၢ်ဝဲဒၣ်ဖဲအံၤလီၤအဃိသတး ဘၣ်န့ၣ် တၢ်တဲဝဲဒုးတမုာ်ဘၣ်, ဘၣ်ဆၣ်သနာ်က့အီၤဒုး ယဆၢလၢ အကကဲထီၣ်ဝဲဒၣ် အဝဲတၢ်မၤလိလၢပဂီၢ်လီၤနီၤ. ဘၣ်မနုၤအဃိလဲၣ် လၢယဂီၢ်ဒုး ယမၤလိဘၣ်တၢ်ဒီဒူၣ်ညါ, ပမၤလိဘၣ်လၢအဝဲပဒုၣ်ပဒါန့ၣ်နီၤ, ပမ့ၢ်သူၣ်ဟ့သးဟ့ပှၤကညီတဂၤထီဘိန့ၣ် ဂ့ၤလၢပပျၢ်ဝဲသ့ၣ်တၢ်ကမၣ်လီၤ. တၢ်ပမ့ၢ်ပျၢ်ဝဲသ့ၣ်တၢ်ကမၣ်ဘၣ်ဒီး အဝဲတၢ်ခဲလၢာ်န့ၣ် ကဂ့ၤလၢပဂီၢ်လီၤမး. အဃိသတး ယစံးဘျုးဘၣ်ဒီပုၢ်ဒီဝဲၢ်လၢဟဲအိၣ်ကနၣ်ပူဒ်အံၤတုၤလီၤလၢအကတၢၢ်ကိးဂၤဒဲးလီၤ. ဒီးဝံသးစူၤပျၢ်ဘၣ်စ့ၢ်ကီး ယတၢ်ကတိၤအၢထၢအါထၢလီၤလၢတဘျံးတဆှီသ့ၣ်တဖၣ်တက့ၢ်နီၤ. ယတဲပူအီၤဒီးတမုာ်အါယံၣ်ဘၣ်တဘၣ်အါယံၣ်ဘၣ်နီၤ. အဃိသတးလၢယတဲဘၣ်ဘျီဘျီဒီး ယဘၣ်ယိၣ်ထဲပှၤမံၤတန့ၢ်ဘၣ်လီၤနီၤ. အဝဲမ့ၢ်ယတဲဒၣ်အသီၣ်ဒိၣ်တလၢဟီ ဆံးတလၢဟီ ယဒွးတဘၣ်ဘၣ်နီၤ. ဘၣ်န့ၣ်အဂၤတမံၤန့ၣ် ယကလုၢ်န့ၣ် ယတဲဒၣ်န့ၣ်ဘၣ်ဘျီ အသီၣ်ဒိၣ်တထံၣ်ဆံးတထံၣ်ဒီးလီၤတံၢ်လီၤ တၢ်ဘၣ်မနုၤအဃိလဲၣ်. ယတြီယကလုၢ်လၢ phone ပူၤအဃိသတးန့ၣ် အဝဲဝံသးစူၤနၢ်ပၢၢ်စၢၤယၤနီၤ. တမံၤတမံၤဂ့ၤ ယဆၢဂ့ၤဘၣ်သုကိးဒံကိးဂၤဒဲးလၢတၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲတၢ်ပူၤဒုၣ်ပူၤဒါ, မ်ယွၤအမဲာ်ကလဲာ်တၢ်ဒီးသုတဘိယူၢ်ဃီလၢသုတၢ်အိၣ်မူပူၤတက့ၢ်နီၤ. တၢ်ဘျုးဖးဒိၣ်လီၤလၢယအိၣ်န့ၣ် အကဲဝဲဒၣ်အဝဲမုၢ်နၤခီလံနီၤ, အဃိသတး ယကတဲလၢနၤလၢအဂ့ၤလီၤ. တၢ်ဘျုးထံၣ်လိာ်သးလၢခံတဂီၤ.